ကဲ ကဲ ကဲ, ဂီၤနံၤဟါလၢအဂ့ၤ ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲးနၤနီၤ, တနံၤညါအံၤ တဟါညါဒီး ပဟဲတိၢ်နီၣ်လိာ်သးဒီးလၢအသီတဘျီထီၣ်လံနီၤ. ပဟဲတိၢ်နီၣ်လိာ်သးလၢအသီတဘျီအံၤ ဒီးပကဟဲတဲပျးဂုာ်တမူတကိး မုၢ်ဂၤဖးတံၢ် ဖံဖုဖုကိးဒံနီၢ်ဂၤဒဲးနၤနီၤ. ဒီးလၢနတဲနီၤ တၢ်တဲဖိဒီးလၢအသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်န့ၣ် ဒီးယယုၢ်န့ၢ်ဒၣ်မံၤလၢနီၤတဲနီၤ ဖိၣ်ဃဲသ့ၣ်ခိၣ်ဆၢနီၤ, ဖိၣ်ဃဲသ့ၣ်ခိၣ်ဆၢ လၢအဲၣ်ဘၣ်ဒီးစီၤပၤဖိမုၣ်နီၤ. ဖိၣ်ဃဲသ့ၣ်ခိၣ်ဆၢလၢအဲၣ်ဘၣ်ဒီးစီၤပၤဖိမုၣ်နီၤ, အဂ့ၢ်အကျိၤန့ၣ် ကမၤသးကၢ်လဲၣ်ကၢ်လီၢ်န့ၣ်ဒုးဒီး ပတသ့ၣ်ညါယဲၢ်ဘၣ်, တမံၤဂ့ၤတမံၤဂ့ၤ ဒီးပဆိကမိၣ်န့ၣ်ဒုးနီၤ, ပတမၤယံာ်ယံာ် ဒီးပတမၤထီထီလၢၤဘၣ်နၤနီၤ, ဒီးပကလဲၤညီလၢဘၣ်ဃးလၢနတဲနီၤ ဖိၣ်ဃဲသ့ၣ်ခိၣ်ဆၢနီၤ, လၢအဲၣ်ဘၣ်ဒီးစီၤပၤဖိမုၣ်န့ၣ်ဒုးနီၤ, အဂ့ၢ်အကျိၤလီၤ. ပှၤနၤ ပှၤတဲကိၤဝဲဒၣ်လၢခံလၢပျၢၤနၤ လၢညါန့ၣ်တဘျီနၤနီၤ, ဒူသဝီဒုးအိၣ်ဝဲဒၣ်တဖျၢၣ်နီၤ, သဝီတဖျၢၣ်န့ၣ်ဒုး ပှၤဟံၣ်ခိၣ်ပှၤဃီခိၣ်န့ၣ်ဒုး အိၣ်ဝဲဒၣ်ဖဲန့ၣ်ဒုးနီၤ, ဒီဒူၣ်ဒီထၢယဲနီၤ, တၢ်လၢပှၤသဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုးနီၤ, အဒၣ်တက့ၢ်လၢလုၢ်အီၣ်သးသမူန့ၣ်နီၤ, မၤအီၣ်ခုးမၤအီၣ်သံး ဒီးသူအီၣ်တၢ်ဒီးတၢ်လၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ်ဟီဒုး အိၣ်ဒီးဝဲဒၣ်ဒီးနတဲနီၤ ဖိၣ်ဃဲတဂၤယဲနီၤ, ဖိၣ်ဃဲတဂၤန့ၣ် ဒီးကိးန့ၢ်မံၤလၢနတဲနီၤ ဖိၣ်ဃဲသ့ၣ်ခိၣ်ဆၢနီၤ, ဖိၣ်ဃဲသ့ၣ်ခိၣ်ဆၢ, တၢ်လၢဖိၣ်ဃဲသ့ၣ်ခိၣ်ဆၢနၤန့ၣ်နီၤ, အမိၢ်အပၢ်တအိၣ်ဘၣ် ဒီးအဖံအဖုတအိၣ်ဘၣ်နီၤ, ဒီးတဖျၢၣ်န့ၣ်ဒုးဝဲအိၣ်ဝဲဒၣ်တဂၤလီၤနီၤ, ဖိၣ်ဃဲသ့ၣ်ခိၣ်ဆၢန့ၣ်ဒုးမၤဝဲဒၣ်ယၤန့ၣ် ဒီးအီၣ်ဝဲဒၣ်ယၤန့ၣ်နီၤ, တၢ်လၢနတဲနီၤ ဖိၣ်ဃဲသ့ၣ်ခိၣ်ဆၢတဂၤန့ၣ် မ့ၢ်ပှၤတဂၤလၢနီၤ ဝဲနာ်လီၤအသးယဲနီၤ, ပှၤနီၤ မ့ၢ်ဟးလၢဒူပူၤသဝီပူၤနီၤ ပှၤဆဲးကဖိဆဲးတီကဖုသးဒုးရၤမးနၤနီၤ, ဘၣ်တနံၤန့ၣ် ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ ပှၤနီၤ ဝဲအိၣ်ကန့ၣ်န့ၣ်ဒုး တၢ်ကၢၣ်တၢ်ကျူအသးယဲနီၤ, တၢ်ကၢၣ်တၢ်ကျူအသးဖဲန့ၣ်န့ၣ်တဘျီညါန့ၣ် ဒီးဝဲဆိကမိၣ်ထီၣ်ဒီးပှၤတၢ်ဒုးနီၤ, ယကဘၣ်လဲၤညီလၢဘၣ်ဃးလၢနီၤ စီၤပၤခူစီၤပၤဝ့ၢ်နီၢ်တဘျီဖိဂၤဒုးနီၤ, တထံၣ်ညါန့ၣ် ဖိၣ်ဃဲသ့ၣ်ခိၣ်ဆၢန့ၣ်ဒုးနီၤ, ဖဲန့ၣ်န့ၣ်ဆၢကတီၢ်န့ၣ်ဒုးနီၤ ဝဲစံၣ်လီၤလီၤ, ဝဲစံၣ်လီၤန့ၣ်နီၤ ပှၤနီၤ ဝဲဟးလၢဒူပူၤသဝီပူၤန့ၣ်နီၤ ပှၤတထံၣ်ညါန့ၣ်နီၤ ဝဲဟးတဲပယီၤဝဲဒၣ်နီၤ ဖိၣ်ဃဲသ့ၣ်ခိၣ်ဆၢန့ၣ် မတၤလၢခးယၤဘူၣ်တဂၤလဲၣ်နီၤ, မတၤလၢခးယၤနုာ်တဂၤ, မ့ၢ်ခးသ့ၣ်ဒုးတဘၣ်ဘၣ်နီၤ တၢ်လဲၤယၤနီၤ ပှၤနီၤ, တဘျီညါန့ၣ်ဒီး ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဝဲကနၣ်ဝဲဒၣ်ဒုးလၢ်လဲၣ်နၤ, အ့ဟ့ဒီး ဖိၣ်ဃဲသ့ၣ်ခိၣ်ဆၢတဂၤဒုးနီၤ ဟးတဲကြီတၢ်ဟးတၤလီၤအသးဒုးတဘၢဘၢညါမၢပှၤတဂၤဒုးနီၤ ပှၤ တဘျီညါန့ၣ်ဒုး ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး ကွၢ်န့ၣ်တဘၣ်မဲာ်တဘၣ်နါယံဘၣ်နီၤ, အဝဲဟးတဲဟးတဲန့ၣ်ဝဲပှၤနီၤ အဝဲဟူထီၣ်တုၤညီလၢနတဲဘၣ်ဃးလၢစီၤပၤနၢ်ပူၤယဲနီၤ, တုၤလၢဟူထီၣ်လၢစီၤပၤနၢ်ပူၤဖဲန့ၣ်န့ၣ်တဘျီညါန့ၣ် ဒီးကစီၤပၤတဂၤန့ၣ်နီၤ ပှၤနီၤ မ့ၢ်ပှၤတဂၤလၢနီၤ သူၣ်အၢသးအၢယဲ တထံၣ်ညါန့ၣ် ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲ အဒုးပျဲၢ်ဖိဘီၣ်ဖိ တၢ်လၢဖိၣ်ဃဲသ့ၣ်ခိၣ်ဆၢတဂၤနီၤ မ့ၢ်အိၣ်ဟံၣ်မ့ၢ်အိၣ်ဃီဖဲလဲၣ်နၤ ဒီးတမံၤဂ့ၤတမံၤဂ့ၤနီၤ သးအဲၣ်ဒိးထံၣ်ညီအမဲာ်တဘျီနၤတဲဝဲနီၤ, ဒီးမ့ၢ်တမံၤမ့ၢ်တမံၤဒီးသုလဲၤကိးန့ၢ်ယၤဒုးကသ့ဧါနီၤ, ပှၤကစီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်ဒီးနီၤ ပှၤနီၤ တထံၣ်ညါန့ၣ်ဒုးနီၤ တမၤဃၢခိၣ်တမၤဃၢခံဘၣ်နီၤ, ပှၤနီၤ အဝဲဟဲဝဲဒၣ်န့ၣ် အဝဲဟဲဟဲန့ၣ်နီၤ ဝဲဟဲကးလၢပှၤဒူဖိပှၤသဝီဖိန့ၣ်နီၤ, ဝဲဟဲကးဝဲဒၣ်ပှၤဒူဖိပှၤသဝီဖိန့ၣ်, ဒီးပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ပှၤဒီးတၢ်တဲဘၣ်အီၤန့ၣ်, အတၢ်တဲဘၣ်အီၤဖဲန့ၣ်န့ၣ်အီၤန့ၣ် ဒီးဝဲလဲၤဝဲဒၣ်န့ၣ်, အဝဲလဲၤလဲၤလဲၤန့ၣ်နီၤ ဝဲလဲၤတုၤလၢနတဲနီၤ ဖိၣ်ဃဲသ့ၣ်ခိၣ်ဆၢန့ၣ်ဒုးနီၤ အဒၢးန့ၣ်, တုၤလၢဝဲလဲၤတုၤဒၣ်လၢဖိၣ်ဃဲသ့ၣ်ခိၣ်ဆၢဒၢးတဘျီညါန့ၣ်ဒီး လဲၤကိးဒၣ်န့ၣ်ဒီး ဝ့ၢ်ဖိဒိၣ် ဝ့ၢ်ဖိဒိၣ်, တၢ်တထံၣ်ညါန့ၣ် ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ ဝဲတအိၣ်ယံဘၣ်နီၤ ဘၣ်လၢဝဲဟးကသုၣ်ဟးကသီလၢဘၣ်ဃးလၢပှၢ်ခိၣ်လၢပှၢ်ပူၤန့ၣ်, ဝဲကိးဝဲဒၣ်ဖဲန့ၣ်န့ၣ်ဒုးခံထံၣ်သၢထံၣ်န့ၣ်နီၤ, တအိၣ်ဘၣ်ဝဲန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးဒီး ဝဲဟးက့ၤဒၣ်လီၤ. အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲနီၤ စီၤပၤခူဝ့ၢ်န့ၣ်, တုၤလၢဝဲဟးက့ၤတုၤလၢစီၤပၤခူဝ့ၢ်ဖဲန့ၣ်န့ၣ်တဘျီညါန့ၣ်ဒီး ဝဲဟးက့ၤတဲပျးဝဲဒၣ်လၢ ဘၣ်ဃးလၢနတဲကစၢ်စီၤပၤန့ၣ်နီၤ. ဝဲဟးက့ၤတဲပျးဝဲဒၣ်ကစၢ်စီၤပၤန့ၣ် ပှၤတဲဝဲကစၢ်စီၤပၤဧၢ, မ့ၢ်ဘၣ်ဃးလၢဖိၣ်ဃဲသ့ၣ်ခိၣ်ဆၢဒီးနီၤ ပှၤလဲၤကိးလၢအဒၢးလၢအလီၢ်ဒုးတအိၣ်ဘၣ်နၤတဲဝဲနီၤ, မ့ၢ်အတၢ်လဲၤတၢ်က့ၤဖဲလဲၣ်နီၤ တသ့ၣ်ညါယဲၢ်ဘၣ်နီၤ, ဂ့ၤလံနီၤ တအိၣ်ဘၣ်ဆိ, ယဆိကမိၣ်ဒုးနီၤ ပှၤဒုးတသီဖိဧါ ခံသီဖိဧါဒီးကဘၣ် ဟဲပၢၢ်ထီၣ်ဖဲဒူပူၤတဝီပူၤတထံၣ်ဒၣ်ဟီ, ဒုးနီၤ တထံၣ်ညါန့ၣ်နီၤ ဒ်သိးလၢဖိၣ်ဃဲသ့ၣ်ခိၣ်ဆၢန့ၣ်ဟီ, ဝဲအိၣ်ဝဲဒၣ်ဖဲန့ၣ်န့ၣ် တသီဖိခံသီဖိနၤနီၤ ပှၢ်နီၤ, ဝဲလဲၤလၢဒူပူၤတဝီပူၤဒီးလံ ဝဲလဲၤလၢဒူပူၤတဝီပူၤဖဲန့ၣ်န့ၣ် တဘျီညါဝဲန့ၣ် စီၤပၤပျဲၢ်ဖိဘီၣ်ဖိန့ၣ် တၢ်ထံၣ်အီၤန့ၣ်နီၤ, စီၤပၤပျဲၢ်ဖိဘီၣ်ဖိထံၣ်အီၤဖဲန့ၣ်န့ၣ် တဘျီညါန့ၣ် ဒီးပှၤဟဲလီၤကိးဒၣ်လၢနတဲနီၤ, ဖိၣ်ဃဲသ့ၣ်ခိၣ်ဆၢန့ၣ်, ပှၤဟဲလီၤကိးဒၣ်ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ တထံၣ်ညါန့ၣ် ဒီးဖိၣ်ဃဲသ့ၣ်ခိၣ်ဆၢန့ၣ် ဝဲတဲထီၣ်ဝဲဒၣ်, ဒီးဖါတံၢ် ဒီးတဲဝဲသုဟဲကိးယၤဘၣ်လဲၣ်နီၤ တဲဝဲ, တဘၣ်တၢ်နီတမံၤဘၣ် စီၤပၤန့ၣ် ကိးနၤတဘျီဖိဧါ, ဒီးကစၢ်စီၤပၤဒီးအကိးဒီးယၤဒီးဘၣ်ဒီးယဲၢ်တၢ်မနုၤလဲၣ်, ဒီးပတကျၢၤယဲၢ်ဘၣ်ဒီးအကိးနၤန့ၣ် မ့ၢ်တၢ်ဂ့ၢ်တၢ်ကျိၤအိၣ်မတၤဒုလဲၣ်နီၤ ပတသ့ၣ်ညါယဲၢ်ဘၣ်, တထံၣ်ညါန့ၣ်ဝဲန့ၣ် ဒီးဝဲလဲၤဒၣ်န့ၣ်, ဝဲလဲၤလၢ တဲဖါတံၢ်စီၤပၤအီၤန့ၣ် ဒီးဘၣ်လဲၣ်နၤတဲဝဲ, တံၢ်စီၤပၤ ဒီးသ့ၣ်ညါဘၣ်ဖိဒိၣ်နၤတၢ်ဒုး ပှၤယနၢ်ဟူလၢပှၤတဲနတၢ်လီၤအီၣ်သးဒုးဂ့ၤမး, တမ့ၢ်လၢတဲဝဲသးတၢ်လီၤအီၣ်သးယဲၢ်ဘၣ်နီၤ ပှၤတဘျီညါန့ၣ်မး, ဒ်သိးလၢနတဲဖိၣ်ဃဲသ့ၣ်ခိၣ်ဆၢန့ၣ်နၤ, ဝဲထံၣ်ဒၣ်လၢစီၤပၤဖိမုၣ်နၤ, ဝဲထံၣ်ဒၣ်စီၤပၤဖိမုၣ်ဒီးန့ၣ်နီၤ တၢ်လၢစီၤပၤဖိမုၣ်နၤနီၤ, ဒိၣ်တၢ်ဒုးဂ့ၤသံဝါဂီၤနီၤ လီၤအဲၣ်လီၤကွံနၤ, ဖိၣ်ဃဲသ့ၣ်ခိၣ်ဆၢထံၣ်ဝဲဒၣ်ဖဲန့ၣ်န့ၣ် တဘျီညါန့ၣ်ဒီး, ဒီးတဲဒၣ်တမ့ၢ်ဘၣ်အံၤနၤ တဲဝဲဖါတံၢ်စီၤပၤ, ဒီးနဲဒၣ်တဂၤဒီးမ့ၢ် နဖိမုၣ်ဒီးဒိၣ်တၢ်ဂ့ၤသံဝါဂီၤမးတဘၢဘၢတဲဝဲ, ဒီးမ့ၢ်နမၤဒ်လဲၣ်တဲဝဲ, နၤ ပှၤ နဖိမုၣ်နၤဒီးဒိၣ်တၢ်ဒုးဖးဂ့ၤညါနီၤ, တထံၣ်ညါန့ၣ် စီၤပၤကိၢ်လိာ်ထီၣ်လံနီၤ, ပှၤတဲဝဲ, နၤဒုးနကးကြီတဂ့ၤ တဲဝဲဖိဒိၣ်ဖိၣ်ဃဲ ကၠိဖိလၢယကမၤသံနၤနီၤ, တထံၣ်ညါန့ၣ် ဝဲတဲတကံၤတဲတကိးဒၣ်ဖဲန့ၣ်န့ၣ်တဖျၢၣ်ဝဲနီၤ, ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢဘၣ်ဃးလၢနတဲနီၤ, အကစၢ်ဒၢး အကစၢ်ဒၢးကစၢ်လီၢ်န့ၣ်, တုၤလၢဝဲဟးက့ၤတုၤလၢကစၢ်ဒၢးကစၢ်လီၢ်ဖဲန့ၣ်န့ၣ် တဘျီညါဝဲန့ၣ်နီၤ ဝဲအိၣ်ဝဲဒၣ်ဖဲန့ၣ်နီၤ, တနံၤဘၣ်တနံၤနီၤ တနံၤဘၣ်တနံၤ, ဘၣ်တနံၤန့ၣ် ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ ပှၤနီၤ ဝဲဆ့ၣ်နီၤအိၣ်လၢနတဲသ့ၣ်ခိၣ်ဆၢအခိၣ်န့ၣ်, ဝဲဆ့ၣ်နီၤအိၣ်လၢသ့ၣ်ခိၣ်ဆၢအခိၣ်န့ၣ် ဒီးဝဲဆ့ၣ်နီၤမိၢ်တၢ်ဃဲနီၤ ပှၤတထံၣ်ညါန့ၣ် ဒ်သိးလၢတၢ်ထံတၢ်တီနီၤ, ဖုအသံးန့ၣ် ဒီးကွၢ်လီၤကၠိနီၤ, မ့ၢ်ဘၣ်ဃးလၢနီၤ တၢ်လံၤဖိဖိၣ်ဃဲသ့ၣ်ခိၣ်ဆၢဒီးပှၤနီၤ, ပှၤတၢ်ဒုးနီၤ ဟးတဲလိာ်သးယါဒုးတပ့ၢ်ဘၣ်နီၤ ဝဲဒီးပှၤမ့ၢ်ခးသံဘၣ်ဖုးအီၤဒုးနီၤ ကသံဒီးခီလီၤလီၤလီၤ, မ့ၢ်တမံၤမ့ၢ်တမံၤန့ၣ် ဒီးသးကဘၣ်လဲၤလီၤသိၣ်လီၤသီလီၤနီတစဲးဖိနၤနီၤ, တထံၣ်ညါန့ၣ် ဒ်သိးလၢတၢ်ထံတၢ်တီနီၤ, ဖုအသံးတၢ်န့ၣ်နီၤ ဝဲဟဲလီၤဝဲဒၣ်န့ၣ်, အဝဲဟဲလီၤဝဲဒၣ်လၢ နတဲနီၤဒူလၢၢ်ခိၣ်န့ၣ် ဝဲဟဲလီၤဝဲဒၣ်လၢဒူလၢၢ်ခိၣ်န့ၣ်နီၤ, ဝဲမၤထီၣ်ဝဲဒၣ်ဒီးဒဲဖိတဖျၢၣ်ဖိနီၤ, ဝဲမၤထီၣ်ဝဲဒၣ်ဒီးဒဲဖိတဖျၢၣ်ဖိဝံၤဖဲန့ၣ်န့ၣ်ဝဲန့ၣ် ဒီးဝဲအိၣ်ဒၣ်ကန့ၣ်နီၤ, အဝဲအိၣ်ဝဲဒၣ်ဖဲန့ၣ်နီၤ တနံၤနံၤသီသီနီၤ တနံၤသီသီနီၤ ပှၢ်နီၤ, ဒ်သိးလၢနတဲတၢ်တနံၤန့ၣ်နီၤ ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ, အဝဲလဲၤဟးလိာ်ကွဲလၢဘၣ်ဃးလၢပှၢ်ခိၣ်လၢပှၢ်ပူၤယဲ, ဝဲလဲၤဟးလိာ်ကွဲလၢပှၢ်ခိၣ်လၢပှၢ်ပူၤန့ၣ် ဒီးဝဲဟးဃုအီၣ်ဟးဃးအီၣ်န့ၣ်ဒီး, ဝဲထံၣ်ဒၣ်လၢဒဲဖိတဖျၢၣ်နၤအ့ၣ်ဟ့နၤ, ဖိၣ်ဃဲသ့ၣ်ခိၣ်ဆၢန့ၣ် ဒီးကွၢ်ဒၣ်ပှၤဒဲဖိတဖျၢၣ်နီၤ ပှၤတ့ထီၣ်ဝဲဒၣ်ဒီးတယံာ်တယံာ်ဘၣ်နီၤ, တထံၣ်ညါန့ၣ် ဒီးဝဲလဲၤဃီၤဒၣ်န့ၣ်နီၤ ဝဲလဲၤဃီၤတုၤတဘျီညါန့ၣ်ဒီး အဝဲထံၣ်ဒၣ်လၢနီၤ တဲဖုအသံးတပၤနီၤ တဘျီညါန့ၣ်ဒီး ဝဲလဲၤထီၣ်လၢဖုအသံးဒဲပူၤန့ၣ်, ဝဲလဲၤထီၣ်ဒၣ်လၢဖုအသံးဒဲပူၤဖဲန့ၣ်န့ၣ်တဘျီညါန့ၣ်ဒီးနီၤ, ဝဲဘါလီၤဒၣ်လၢနတဲဖုအသံးဒီးနီၤ မုၢ်မုၢ်နီၢ်နီၢ်နီၤ တထံၣ်ညါန့ၣ် ဒီးဝဲစံးဒၣ်ဒီးတဲဒၣ်တမ့ၢ်ဘၣ်အံၤဖု, နဟဲအိၣ်ဖဲတၢ်လီၢ်တၢ်ကျဲတလိၣ်ဒီးဖးယံာ်လံဧါ, ဒီးဖုဟဲအိၣ်ဒီးတယံာ်ဒံးဘၣ်ဒီးနီၤ, ပှၤနီၤ ဖိၣ်ဃဲသ့ၣ်ခိၣ်ဆၢန့ၣ် ဒီးဝဲတဲဒၣ် ကဘၣ်မ့ၢ်ကန့ၣ်တဲဝဲနီၤ, တၢ်လီၢ်တၢ်ကျဲဖဲအံၤသ့ၣ်တဖၣ်ဒီးတဲဝဲ သးဟဲဃုအီၣ်သးဟဲဃးအီၣ်လၢညါဒုးမးမးဒီးနီၤ, သးတထံၣ်လၢပှၤတီၤပှၤဒဲနီတဘျီဒီးနီၤ, တထံၣ်ညါန့ၣ် ဒီးဖုသံးန့ၣ် ဒီးတၢ်စံးအီၤ အံၤတၢ်လံၤတဲဝဲ, လၢနဲဒၣ်တဂၤမးနီၤ နအဲၣ်ဒိးမၤလိလၢဘၣ်ဃးလၢနီၤ တၢ်ကူၣ်ဘၣ်တၢ်ကူၣ်သ့ယဲဧါနီၤ, တထံၣ်ညါန့ၣ် ဖိၣ်ဃဲသ့ၣ်ခိၣ်ဆၢန့ၣ် တဲဝဲ, သးအဲၣ်ဒိးမၤလိဝဲနီၤ, ဂ့ၤလံ တဲဝဲ နမ့ၢ်အဲၣ်ဒိးမၤလိန့ၣ်နီၤ နကဘၣ်ဟဲအိၣ်ဒီးဖုတဲဝဲနီၤ, ကယဲၢ်မ့ၢ်လၢတၢ်သ့တၢ်ဘၣ်အိၣ်ဒီးဖုန့ၣ်နီၤ ဖုဒုးကမၤလိနၤဒုးခဲလၢာ်ကၠီပျီလီၤ. ဒီးမ့မ့ၢ်ကန့ၣ်ဒီးကန့ၣ်ယါနီၤ တဘျီညါန့ၣ်ဒုး ဖိၣ်ဃဲသ့ၣ်ခိၣ်ဆၢန့ၣ် ဒီးဝဲတဲတကံၢ်တဲတကိးဒၣ်ဒီးဖုအံၤသ့ၣ်ဖဲန့ၣ်န့ၣ်နီၤ, ကအိၣ်ညီလၢနတဲတဖျါဖိယဲနၤ, အိၣ်ညီလၢတဖၠၣ်ဖိတဘျီညါန့ၣ် ဒီးဖိၣ်ဃဲသ့ၣ်ခိၣ်ဆၢန့ၣ်ဒီး ဝဲတဲဒၣ်လၢဘၣ်ဃးလၢဖုအသးန့ၣ် ဝဲတဲဝဲဒၣ်ဖုသ့ၣ်န့ၣ် အအံၤ တဲဝဲဖုဧၢ တမံၤဂ့ၤတမံၤဒီးနီၤ ခါက့ၤန့ၣ်အံၤ ဒီးသးကဘၣ်က့ၤဆိဒီးထံၣ်ယၤဒီးနီၤ. တထံၣ်ညါန့ၣ် ဒီးဖိၣ်ဃဲသ့ၣ်ခိၣ်ဆၢန့ၣ်ဒီး အဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢနတဲလၢအဒၢးန့ၣ်နီၤ ပှၤတထံၣ်ညါန့ၣ်နီၤ ပှၤ ဖိၣ်ဃဲသ့ၣ်ခိၣ်ဆၢန့ၣ်ဒီး ဆိကမိၣ်ထီၣ်ဒၣ် ယမ့ၢ်လဲၤမၤလိဘၣ်တၢ်လၢနတဲနီၤ, ဖုအ့သ့းအိၣ်ဒီးနီၤ ပှၤမ့ၢ်ဟ့ၣ်ယၤဒီးတၢ်ပံတၢ်ကျၢၤနီၤ ဒီးတၢ်အူတၢ်ပီဒီးပှၤဝဲဒီးနီၤ, ကစီၤပၤန့ၣ်ဒီးကွၢ်လၢခးဝဲပ့ၢ်အဲနီၤနီၤ, တၢ်ဝဲအိၣ်ဝဲဒၣ်ဖဲန့ၣ်န့ၣ်တဖျၢၣ်ဖိနီၤ စီၤပၤပျဲၢ်ဖိဘီၣ်ဖိဒီးဟဲပၢၢ်ထီၣ်ဒီးလံနီၤ, ဟဲပၢၢ်ထီၣ်ဖဲန့ၣ်န့ၣ်တဘျီညါန့ၣ်ဒီး ဟဲကိးဒၣ်ဝ့ၢ်ဖိဒိၣ်ဖိၣ်ဃဲ အိ ဖိဒိၣ်ဖိၣ်ဃဲ ဟၢ တဘၣ်လီၤတဲဝဲဖါတံၢ်, ပှၤတမ့ၢ်ဘၣ်အံၤ ဒီးကစၢ်စီၤပၤန့ၣ်ကိးနၤဒီးလံ တဲဝဲအဲၣ်ဒိးခးစးပၠးဝဲနၤနီတဘျးဖိဟဲနၤတဲဝဲနီၤ, တထံၣ်ညါန့ၣ်နီၤ ဖိၣ်ဃဲသ့ၣ်ခိၣ်ဆၢန့ၣ်ဒုးမၤတဘၣ်ဘၣ်တၢ်ဒုး ကၠီလိၣ်စီၤပၤကိးဒုးဘၣ်လဲၤလီၤနီၤ, အဝဲလဲၤလဲၤန့ၣ်ဒီး အဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ် ဝဲလဲၤတုၤလၢကစၢ်စီၤပၤအိၣ်တထံၣ်ညါန့ၣ်ဒီး ကစၢ်စီၤပၤန့ၣ် တၢ်တဲအီၤ ဒီးဖဲလဲၣ်နၤဖိဒိၣ်ဖိၣ်ဃဲ, ဒီးတမံၤဂ့ၤတမံၤနီၤ ဖါတံၢ်ဒုးအဲၣ်ဒိးခးစးပၠးဝဲနၤနီတထံၣ်ဖိဟဲနၤတဲဝဲ, အ့ ဖါတံၢ်ဧၢနီၤ ခါကန့ၣ်ဒုးနီၤ တၢ်ဆၢကတီၢ်ဒုးတဘၣ်ဒံးဘၣ်နီၤ တုၤလၢတၢ်ဆၢကတီၢ်မ့ၢ်ဘၣ်မးတဲဝဲနီၤ, နမ့ၢ် ယမ့ၢ်ဘၣ်ဒုးခးနၤဒီးနီၤ ယကဒုးခးနၤ ခါကန့ၣ်ဒုးတၢ်ဆၢကတီၢ်ဒုးတတုၤဒံးဘၣ်တဲဝဲနီၤ, အိၣ်ခိးပာ်စၢၤဘၢဘၢနီၤ ကစၢ်စီၤပၤန့ၣ် ဆိကမိၣ်ထီၣ်ဒီးပှၤ မ့ၢ်ဘၣ်အိၣ်ခိးဒီးအိၣ်ခိးကဲလီၤမးနီၤ ကမၤသံဘၣ်ဖိၣ်ဃဲသ့ၣ်ခိၣ်ဆၢဒုးဒီတဂၤညါမး, ပှၤတဂၤမ့ၢ်ပှၤလၢတၢ်လီၤသးခိၣ်ဃိန့ၣ်ဒုး အဲၣ်ဒိးခးပၠးတထံၣ်နၤတၢ် ကျိချံလၢပှၤကညီဒုး ခးတဘၣ်ဘၣ်ဒုး အိၣ်ယံာ်ပှဲၤဂၤလဲၣ်နၤတဲဝဲနီၤ, တထံၣ်ညါန့ၣ် ဝဲတဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်ဒုး ဖိၣ်ဃဲသ့ၣ်ခိၣ်ဆၢန့ၣ်နၤ ဝဲဟးက့ၤလီၤ. အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢအဒၢးန့ၣ် လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ ဝဲဘိၣ်ထီၣ်ဒၣ်လၢ ဘၣ်ဃးလၢအထၢၣ်ဖိအမီၤဖိနီၤ ဖဲန့ၣ်န့ၣ်ဝံၤတဘျီညါန့ၣ်နီၤ ဝဲစံၣ်လီၤဟးကွံာ်ဒၣ်လၢ ဘၣ်ဃးလၢနတဲနီၤ အဒၢးဖိတဖျၢၣ်န့ၣ်အပူၤန့ၣ် ဝဲစံၣ်လီၤဟးကွံာ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ် ဒီးအဝဲလဲၤအိၣ်ဒၣ်လၢနတဲဖုသ့ၣ်အိၣ်န့ၣ်နီၤ, ဝဲလဲၤအိၣ်ဝဲဒၣ်လၢဖုသ့ၣ်အိၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၤမ့ၢ်ဘၣ်ဃးလၢဖုသ့ၣ်ဒီးနီၤ တၢ်တဲအီၤ အအံၤ တၢ်လံၤဖိ နဟဲအိၣ်ဒီးဖုဒီးနီၤ မ့ၢ်ဘၣ်ဃးလၢတၢ်သူၣ်တၢ်သးန့ၣ်နီၤ ဖုဒုးတအီၣ်ဘၣ်နီၤ, ဖုန့ၣ်ဒီးဖုအီၣ်လၢနီၤ ဘၣ်ဃးလၢနီၤ တၢ်သူတၢ်သၣ်တၢ်ဒိးတၢ်လၢသ့ၣ်တဖၣ်န့ၣ်လီၤနီၤ. တဲဝဲဖု နမ့ၢ်အီၣ်ကန့ၣ်ဒီး ယကအီၣ်ပၠးနခံကန့ၣ်လီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ဂ့ၤလံနီၤ ဖုတဲအီၤ နဒုးအီၣ်မ့ၢ်န့ၢ်ဒီးနီၤ အဝဲဒုးနီၤ ဘၣ်ဃးလၢနၤတၢ်ဒုးနီၤ ပှၤ နတၢ်သူတၢ်ပိၤနီၤ တၢ်သ့ၣ်တဖၣ်န့ၣ်ဒုးကအိၣ်ဒီးနၤဒုးဖးအါညါနီၤ. တလိၣ်ဘၣ်ဖုတဲဝဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ သးဒုၣ်ဒုးန့ၢ်လီၤ. ဂ့ၤလံ တဲဝဲဒုးမ့ၢ်န့ၢ်နီၤ တဘၣ်တၢ်နီတမံၤဘၣ်နီၤ. ပှၤတဘျီညါန့ၣ်နီၤ ဒ်သိးလၢဖိၣ်ဃဲသ့ၣ်ခိၣ်ဆၢန့ၣ်နီၤ ဝဲအိၣ်ဝဲဒၣ်ဒီးဖုသ့ၣ်ဖဲန့ၣ်နီၤ ဖီန့ၢ်ဖုသ့ၣ်တၢ်အီၣ်တၢ်အီနီၤ ဖီန့ၢ်ဖုသ့ၣ်မ့ၤဖိထံဖိနီၤ ပှၤနီၤ တထံၣ်ညါန့ၣ်နီၤ ဝဲအိၣ်ဝဲဒၣ်ဒီးဖုသ့ၣ်ဒုးထီၣ်ဘးဒုးတနံၣ်လံနၤ. ထီၣ်ဘးဒုးတနံၣ်လံ ဖုသ့ၣ်ဒုးတမၤလိဘၣ်ဃးလၢ နတဲနီၤ တၢ်ကူၣ်ဘၣ်တၢ်ကူၣ်သ့ဒုးနီတမံၤဒံးဘၣ်နၤနီၤ. တဘျီညါန့ၣ်နီၤ အ့ၣ်ဟ့နၤ ဖိၣ်ဃဲသ့ၣ်ခိၣ်ဆၢနၤန့ၣ် ဝဲဆိကမိၣ်ထီၣ်ဝဲဒၣ်ကလဲၣ်ခီလဲၣ်နၤ. ဒီးဖုအံၤသ့ၣ်ဒီး ယဟဲအိၣ်ဒီးထီၣ်ဘးလၢဒီဒီနံၣ်လံဒီး ယဟဲအီၣ်သဲးလိာ်ဒီး ယတအီၣ်တၢ်သူၣ်တၢ်သးလၢၤဘၣ်န့ၣ်တနံၣ်လံဒီး တမၤလိယၤတၢ်နီတမံၤဒံးကလဲၣ်နၤနီၤ. တမံၤဂ့ၤတမံၤဂ့ၤ ဒီးယကဘၣ်စးလၢဖုသ့ၣ်နီတထံၣ်ဖိဧါဒီးနီၤ. တထံၣ်ညါန့ၣ် ဒီးဝဲလဲၤဃီၤဒၣ်လၢနတဲဖုသ့ၣ်အိၣ်န့ၣ်နီၤ. ဝဲလဲၤဃီၤဒၣ်လၢဖုသ့ၣ်အိၣ်တဘျီညါန့ၣ် ဝဲစးဒၣ်ဖုသ့ၣ်န့ၣ် ဒီးတဲဒၣ်တမ့ၢ်ဘၣ်အံၤဖု ယဟဲအိၣ်ဒီးနၤဒုးကန့ၢ်ညီလၢတနံၣ်လီၤဒီးနီၤ ပှၤနတဲလၢနကမၤလိယၤတၢ်ကူၣ်ဘၣ်ကူၣ်သ့ တုၤလၢနတဲခါကန့ၣ်ဒီးတထံၣ်လၢနမၤလိယၤနီတမံၤဒံးယဲဘၣ်. တဘျီညါန့ၣ် ဖုသ့ၣ်န့ၣ်တၢ်တဲအီၤ အအံၤ တဲဝဲတၢ်လံၤဖိ မၤဘှၢဘှၢနီၤ မၤဘှၢဘှၢဖုတဲ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တၢ်သ့ၣ်တဖၣ်န့ၣ်ဒုးဖုဟ့ၣ်နၤဒၣ်ဃီနီၤ. တထံၣ်ညါန့ၣ်နီၤ တုၤလၢဖုသ့ၣ်တဲအီၤကန့ၣ်န့ၣ်ဝံၤတဘျီညါန့ၣ်ဒီး အဝဲတစးထီၣ်လၢဘၣ်ဃးလၢနတဲနီၤ တၢ်ဂ့ၢ်တၢ်ကျိၤလၢၤဘၣ်နီၤ. တဘျီညါဝဲန့ၣ် ဖိၣ်ဃဲနတဲသ့ၣ်ခိၣ်ဆၢန့ၣ်နီၤ ဝဲအိၣ်ဒၣ်ယၤန့ၣ် အဝဲအိၣ်အိၣ်အိၣ်ပှၤကန့ၢ်ညီလၢနတဲတနံၣ်ဘျဲၣ်ဘျဲၣ်လံ. ကန့ၢ်ညီလၢတနံၣ်ဘျဲၣ်ဘျဲၣ်တဘျီညါန့ၣ်ဝဲန့ၣ် ဒီးဖုအံၤသ့ၣ်န့ၣ် ဒီးတၢ်တဲအီၤ အအံၤ တၢ်လံၤဖိ နဟဲအိၣ်ဒီးဖုန့ၣ် ထီၣ်ဘးညီလၢနတဲတနံၣ်ဘျဲၣ်ဘျဲၣ်လံနီၤ. နဟဲအိၣ်ဒီးဖုထီၣ်ဘးလၢတနံၣ်ဘျဲၣ်ဘျဲၣ်လံ ခါကန့ၣ်ဒီး ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒီးနီၤ ဖုဒုးကစးထီၣ်မၤလိလီၤနၤလီၤနီၤ. အၢဒီးတဲဝဲဖုမၤဝဲကန့ၣ်တထံၣ်တဲဝဲနီၤ. လံအီၤဒုးဟဲအိၣ်ဒီးနၤန့ၣ်တနံၣ်ဘျဲၣ်လံ တကျၢၤတၢ်ခိၣ်တၢ်ခံနီတထံၣ်ဒီးနီၤ. အဖုတဲအီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ခါကနံၣ်န့ၣ် ဖုဒုးနီၤ ကစးထီၣ်မၤလိနၤနီၤ. ပှၤတဘျီညါန့ၣ် ဒ်သိးလၢနတဲဖိၣ်ဃဲသ့ၣ်ခိၣ်ဆၢနၤနီၤ. ဖိၣ်ဃဲသ့ၣ်ခိၣ်ဆၢန့ၣ် ဖုအ့သ့းန့ၣ်ဒီးစးထီၣ်မၤလိအီၤလၢ ဘၣ်ဃးလၢနတဲနီၤ ပှၤနီၤ တၢ်ကူၣ်ဘၣ်တၢ်ကူၣ်သ့လၢ အိၣ်ဒီးဖုအ့သ့းသ့ၣ်တဖၣ်န့ၣ်လံနီၤ. စးထီၣ်မၤလိဝဲဒၣ်ဖဲန့ၣ်န့ၣ် တမျိုးဝံၤတမျိုးနီၤ တမျိုးဝံၤတမျိုး ပှၤနီၤ တထံၣ်ညါန့ၣ်ဒုး ဖိၣ်ဃဲသ့ၣ်ခိၣ်ဆၢန့ၣ်ဒုး ဖုအ့သ့းန့ၣ် မၤလိအီၤလၢဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုး ကထီၣ်ဘးညီလၢနတဲဒီဒီနံၣ်ယဲနီၤ. ထီၣ်ဘးလၢဒီဒီနံၣ်တဘျီညါန့ၣ် ဒီးဖုအ့သ့းဒုးနီၤ မၤလိအီၤလၢတၢ်ကူၣ်ဘၣ်ကူၣ်သ့ဒုးဝံၤလၢာ်လံနီၤ. အိၣ်က့ၤလၢဖုအ့သ့းန့ၣ် ကဟ့ၣ်လီၤလၢဘၣ်ဃးလၢနီၤ တၢ်ပံတၢ်ကျၢၤနီၤ. ဖုအ့သ့းန့ၣ် တၢ်တဲအီၤ အအံၤတၢ်လံၤဖိ ဖုန့ၣ် ဒီးဖုကဟ့ၣ်လီၤနၤလၢဘၣ်ဃးလၢတၢ်ပံတၢ်ကျၢၤနီၤ. တၢ်ပံတၢ်ကျၢၤန့ၣ် ဒီးနတဘၣ်လိၣ်လၢနတၤလီၤနသးဘၣ်နီၤ. နမ့ၢ်တၤလီၤနသးဒီးနီၤ ပှၤနီၤ ဘၣ်သ့ၣ်သ့ၣ်ဒုးနကသံဂီၤတဲဝဲ. အၢ ဟဲဖုသးသ့ၣ်ညါလံ ဘၣ်ဃးလၢတၢ်သ့ၣ်တဖၣ်န့ၣ်နီၤ. တထံၣ်ညါန့ၣ်နီၤ တၢ်တနၤန့ၣ် ဖုအ့သ့းနီၤ ပှၤနီၤ ဖုအ့သ့းန့ၣ် ဆဲးန့ၢ်အီၤလၢဘၣ်ဃးလၢကသံၣ်ပံကသံၣ်ကျၢၤနီၤ ခးတထီၣ်ကျီတနုာ်ဘၣ်န့ၣ်နီၤ. ဖုအ့သ့းဒုးဟ့ၣ်လီၤခဲလၢာ်ကၠီပျီ တုၤလၢဖုအ့သ့းဟ့ၣ်လီၤဝံၤဖဲန့ၣ်န့ၣ်တဘျီညါန့ၣ် ဖုအ့သ့းတၢ်တဲအီၤ အအံၤနီၤ ပှၤကယဲၢ်မ့ၢ်လၢတၢ်သ့တၢ်ဘၣ်နီၤ အိၣ်ဒီးဖုအံၤ ဒီးဖုဟ့ၣ်လီၤနၤလၢာ်လံ ဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့သ့ၣ်တဖၣ်အံၤနီၤ. ဖဲန့ၣ်န့ၣ်ဆၢကတီၢ်န့ၣ် ဒ်သိးလၢနတဲနီၤ ဖိၣ်ဃဲသ့ၣ်ခိၣ်ဆၢဒီးနီၤ ပှၤနီၤ တထံၣ်ညါန့ၣ် ဝဲစံးဘျုးဝဲစံးဖှိၣ်ဒၣ်လၢနီၤ ဘၣ်ဃးလၢဖုအ့သ့းန့ၣ် ဝဲစံးဘျုးဝဲစံးဖှိၣ်ဒၣ်ဝံၤဖဲန့ၣ်န့ၣ်တဘျီညါန့ၣ် ဖုဧၢ တဲဝဲတမံၤဂ့ၤတမံၤနီၤ လၢနခဲမုၢ်ဆ့ၣ်န့ၣ်ဒုးဘၣ်ဒီးဒုးနီၤ သးကဘၣ်က့ၤလၢဘၣ်ဃးလၢနီၤ သးကစၢ်ဟံၣ်သးကစၢ်ဃီလီၤ. အၢဒီးတၢ်လံၤဖိ တဲအဖိၣ်ဃဲသ့ၣ်ခိၣ်ဆၢဧၢ ဒီးနမ့ၢ်က့ၤတက့ၤယၤနီၤ. တဘျီညါန့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲသ့ၣ်ခိၣ်ဆၢန့ၣ်ဒီး ဝဲဘါလီၤဒၣ်လၢဘၣ်ဃးလၢဖုအ့သ့းဖဲန့ၣ်န့ၣ်ဝံၤတဘျီညါန့ၣ် ဝဲတဲဒၣ်ဖု ခါကန့ၣ်ဒုးတမံၤဂ့ၤတမံၤနီၤ သးကဘၣ်က့ၤလီၤနီၤ. တထံၣ်ညါန့ၣ် ဒီးဝဲဝံထီၣ်ဝဲဒၣ်ဒီးအထၢၣ်ဖိဒီးအမိၢ်ဖိန့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤန့ၣ်ဒီး ပမ့ၢ်တဲလၢအဖုၣ်တကပၤန့ၣ်ဒုးနီၤ ဝဲဟးက့ၤတုၤလၢဘၣ်ဃးလၢနတဲလၢကစၢ်ဒၢးကစၢ်လီၢ်န့ၣ်နီၤ ပှၢ်နီၤ မ့မ့ၢ်လၢနတဲစီၤပၤလၢသူၣ်အၢသးအၢတၢ်န့ၣ်နီၤ တထံၣ်ညါန့ၣ် မၢလီၤဝဲဒၣ်ပျဲၢ်ဖိဘီၣ်ဖိနီၤ ဟဲကွၢ်ဝဲဒၣ်လၢဘၣ်ဃးလၢနတဲနီၤ ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ တနွံတဘျီနီၤ ခံနွံတဘျီတကိးနွံဒီးနီၤ ဖိၣ်ဃဲသ့ၣ်ခိၣ်ဆၢန့ၣ်ဒုးတဟးက့ၤဒံးဘၣ်နီၤ ပှၢ်တုၤလၢဖိၣ်ဃဲသ့ၣ်ခိၣ်ဆၢဟးက့ၤတုၤဖဲန့ၣ်န့ၣ်တဘျီညါန့ၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုးဝဲထံၣ်ဝဲဒၣ်ယဲ ပှၢ်တထံၣ်ညါန့ၣ် ပှၤဒူဖိပှၤတဝီဖိန့ၣ် ဝဲတဲသးအ့ၣ်ဟ့နၤ ဖိၣ်ဃဲသ့ၣ်ခိၣ်ဆၢဒီးဒုးနီၤ လီၤမၢ်ညါကအိၣ်ညီလၢတနံၣ်ဖိခံနံၣ်ဖိညါဒီး ထံၣ်ဒီးလၢဝဲဟးက့ၤဒီးခါကန့ၣ်လီၤမၢ် လီၤဝဲ စီၤပၤဟဲဃုအီၤတဘၣ်ဘၣ်နီၤ ပှၢ်မ့ၢ်အလဲၤက့ၤဖဲလဲၣ်ဒုးတသ့ၣ်ညါဘၣ်နၤ တထံၣ်ညါန့ၣ် ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ ပှၤဒူဖိပှၤတဝီဖိဖဲန့ၣ်န့ၣ်သ့ၣ်တဖၣ်န့ၣ် ဒီးဝဲလဲၤဒၣ်လၢဘၣ်ဃးလၢကစၢ်စီၤပၤအိၣ်န့ၣ် ဝဲလဲၤဝဲဒၣ်လၢကစၢ်စီၤပၤအိၣ်န့ၣ် ဒီးဝဲလဲၤလဲၤန့ၣ်ဒီး အဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ် တုၤလၢဝဲလဲၤတုၤလၢကစၢ်စီၤပၤအိၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၢ်နီၤ ဝဲလဲၤတဲလၢဘၣ်ဃးလၢကစၢ်စီၤပၤန့ၣ် ပှၢ်အအံၤဒုးတဲဝဲကစၢ်စီၤပၤဧၢ, မ့ၢ်ဘၣ်ဃးလၢဖိၣ်ဃဲသ့ၣ်ခိၣ်ဆၢတၢ်ဒီးခါကန့ၣ်ဒုးဝဲဟးက့ၤလံနီၤ, ဝဲလီၤမၢ်တၢ်ဒုးကအိၣ်ညီလၢခံနံၣ်ဘျဲၣ်ဘျဲၣ်ညါနီၤ, မ့ၢ်အလဲၤက့ၤတုၤဖဲလဲၣ်နီၤ ပှၤတဂၤဒုးနီၤ ပတသ့ၣ်ညါဘၣ်တဲဝဲ, ဘၣ်ပိာ်လီၤတဲဝဲတၢ်မ့ၢ်ဟးက့ၤဒုး ဒီးတၢ်နာ်လီၤအသးဒုးပှၤ သးကစးကွၢ်နီတဘျီဖိဝဲနၤနီၤ, တမံၤဂ့ၤတမံၤဂ့ၤ ဒီးလၢခဲမုၢ်ဆ့ၣ်မးဒီး သးကမၢလီၤလၢသးပျဲၢ်ဖိသးဘီၣ်ဖိဒုးလဲၤကိးတထံၣ်နီၤ, တထံၣ်ညါန့ၣ် ပှၤတဝီဖိလဲၤတဲဘၣ်ဖဲန့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ, လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးကစီၤပၤန့ၣ်နၤ, ဝဲကိးဖှိၣ်ဒၣ်လၢအပျဲၢ်ဖိဘီၣ်ဖိမိၢ်ကၠံမးယၤန့ၣ် ကအိၣ်ဝဲဒၣ်ဖဲနတဲဖဲန့ၣ်နီၤ, သၢဂၤလွံၢ်ဂၤယဲနီၤ, တထံၣ်ညါန့ၣ်နီၤ, အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးဟဲတုၤလံ တုၤလၢအပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်ဟဲတုၤတဘျီညါန့ၣ်နီၤ ပှၤတဲဝဲဒၣ်န့ၣ်နီၤ, အအံၤတဲဝဲဒၣ်တမ့ၢ်ဘၣ်နီၤ, ခါက့န့ၣ်အံၤ မ့ၢ်ဘၣ်ဃးလၢဖိၣ်ဃဲသ့ၣ်ခိၣ်ဆၢတၢ်န့ၣ်ဒုးဟးက့ၤလံတဲဝဲ, ဒီးတမံၤဂ့ၤတမံၤဂ့ၤနီၤ တၢ်တနံၤညါဒုးနီၤ, နလဲၤကိးန့ၢ်ယၤတထံၣ်နီၤ, အၢဒီးတဲဝဲကစၢ်စီၤပၤဧၢ ပမ့ၢ်ဘၣ်လဲၤကိးန့ၢ်ဒီး ပကလဲၤကိးန့ၢ်နၤနီၤ, တဘျီညါန့ၣ်နီၤ ကစီၤပၤအပျဲၢ်ဖိဘီၣ်ဖိနၤ ဟိးထီၣ်ဝဲဒၣ်ဖဲန့ၣ်န့ၣ်ဒုး ကအိၣ်ဝဲဒၣ်ဖဲန့ၣ်နီၤ, လွံၢ်ဂၤယဲၢ်ဂၤယဲၢ် ဒီးအဝဲလဲၤဒၣ်န့ၣ်, အဝဲလဲၤလဲၤလဲၤန့ၣ်ဒီး ပမ့ၢ်တဲလၢအဖုၣ်တကပၤနၤနီၤ, ပမ့ၢ်တဲလၢအဖုၣ်တကပၤန့ၣ် ဒီးအဝဲလဲၤတုၤလၢဘၣ်ဃးလၢနီၤ တဲနီၤ, ဖိၣ်ဃဲသ့ၣ်ခိၣ်ဆၢၣ်န့ၣ်ဒုးနီၤ အဒၢးန့ၣ်, ဝဲလဲၤတုၤလၢဖိၣ်ဃဲသ့ၣ်ခိၣ်ဆၢၣ်ဒၢးတဘျီညါဒီး လဲၤကိးဒၣ်, ဝ့ၢ်ဖိဒိၣ်ဖိၣ်ဃဲ ဖိဒိၣ်ဖိၣ်ဃဲ, ဟၢ ဒီးဘၣ်လီၤတဲဝဲ, ပှၢ်နၤဒုး နလီၤမၢ်န့ၢ်ညီလၢတနံၣ်ဖိခံနံၣ်ဖိညါနီၤ, ခါကန့ၣ်ဒုးတဲဝဲနီၤ ကစၢ်စီၤပၤဒုးမၢလီၤနၤ, ဒီးကစၢ်စီၤပၤဒီးမၢလီၤယၤတဘၣ်ဒီး ယတၢ်မနုၤလဲၣ်နၤ, သ့ၣ်ညါဘၣ်လၢအပူၤကွံာ်ဒုးနီၤ ပှၢ်နတဲလိာ်သးလၢပှၤခးတနုာ်ဘၣ် ပှၤကျီတနုာ်ဘၣ်တခါန့ၣ်မ့ၢ်တဲဝဲနီၤ, ဝဲအဲၣ်ဒိးစးကွၢ်ဝဲဒၣ်လံ တမံၤဂ့ၤတမံၤဂ့ၤ ဒီးလၢခဲမုၢ်ဆ့ၣ်မးဒီးသးကလဲၤ, ဒီးခဲမုၢ်ဆ့ၣ်နီၤလဲၤတပှၢ်တၢၢ်တဲဝဲ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ လၢခဲမုၢ်ဆ့ၣ်န့ၣ်နီၤ သးကလဲၤတပှၢ်တၢၢ်လီၤနီၤ. တဘျီညါန့ၣ်နီၤ လၢနတဲနီၤ စီၤပၤပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး အဝဲဟးက့ၤဝဲဒၣ်န့ၣ်နီၤ အဝဲဟးက့ၤဟးက့ၤနီၤ ပှၢ် ပမ့ၢ်တဲလၢအဖုၣ်တကပၤန့ၣ်ဒုး အဝဲဟးက့ၤတုၤလၢဘၣ်ဃးလၢနတဲကစီၤပၤခူဝ့ၢ်န့ၣ်, တုၤလၢဝဲဟးက့ၤတုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါန့ၣ်ဒီး ဝဲဟးက့ၤတဲပၠးလၢဘၣ်ဃးလၢနတဲကစၢ်စီၤပၤန့ၣ်, ဝဲဟးက့ၤတဲပၠးလၢဘၣ်ဃးလၢကစၢ်စီၤပၤန့ၣ် ပှၤအံၤ တဲဝဲကစၢ်စီၤပၤဧၢနီၤ ခါကန့ၣ်န့ၣ်နီၤ ဒ်သိးလၢဖိၣ်ဃဲသ့ၣ်ခိၣ်ဆၢၣ်န့ၣ် ဒီးတမံၤဂ့ၤတမံၤဂ့ၤနီၤ လၢခဲမုၢ်ဆ့ၣ်မးတၢ်ကဟဲ, မ့မ့ၢ်တၢ်တနံၤညါန့ၣ်နီၤ ပှၤနီၤ တၢ်တဟဲဒံးဘၣ်တဲဝဲ, ဂ့ၤလံနီၤ တၢ်မ့ၢ်ဟဲဒုးကဲလီၤနီၤ. တဘျီညါန့ၣ် မ့မ့ၢ် ဒ်သိးလၢနတဲနီၤ ဖိၣ်ဃဲသ့ၣ်ခိၣ်ဆၢၣ်န့ၣ်နီၤ ပှၤ လၢနတဲမုၢ်ဆ့ၣ်ထီၣ်ဒီးတဂီၤနၤနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးဝဲအီၣ်မ့ၤအီထံဒုးဝံၤလံနၤနီၤ, ဝဲအီၣ်မ့ၤအီထံဝံၤဖဲန့ၣ်န့ၣ်တဘျီညါန့ၣ်နီၤ ဝဲဝံထီၣ်ဝဲဒၣ်လၢ ဘၣ်ဃးလၢနတဲလၢထၢၣ်ဖိလၢအမီၤဖိန့ၣ်, ဝဲဝံထီၣ်ဝဲဒၣ်ထၢၣ်ဖိမီၤဖိဖဲန့ၣ်န့ၣ်ဝံၤတဘျီညါန့ၣ် ဝဲလဲၤလီၤ. အဝဲလဲၤလဲၤလဲၤန့ၣ်ဒီး အဝဲလဲၤတုၤလၢဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်နီၤ ပှၢ်နီၤ, တုၤလၢဝဲလဲၤတုၤတဘျီညါန့ၣ် စီၤပၤထံၣ်ထီၣ်န့ၣ် တဲဝဲဖိဒိၣ်ဖိၣ်ဃဲ, နဒုးနလီၤမၢ်ညါန့ၣ် လၢခံနံၣ်သၢနံၣ်ညါ မ့ၢ်နပျံၤတၢ်ဟီတဲဝဲ, တဲဝဲဖါတံၢ်ပျံၤတၢ်ဒီးကလဲၣ်နၤတဲဝဲ, ဒီးတဲဝဲဒီးနတပျံၤတၢ်ဒီးတၢ်ခံနံၣ်တၢ်သၢနံၣ်တီၢ်ပူၤဒီး တထံၣ်မးလၢနဟဲနီတဘျီလၢၤ ဒီးတၢ်ခံနံၣ်တၢ်သၢနံၣ်တီၢ်ပူၤဒီး ပဟးဖံးပဟးမၤဒီးပဟးဃုမၤလိလၢဘၣ်ဃးလၢနီၤ, တၢ်ကူၣ်ဘၣ်တၢ်ကူၣ်သ့ယၤ, ဒီးမ့မ့ၢ်ခါကန့ၣ်မးတဲဝဲ, နတၢ်လီၤနသးဒုးဘူးဒံးဧါတဲဝဲ, အလၤဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးတၢ်ဘူးဝဲဒုးနီၤ, တမ့ၢ်ဘၣ် အဒုးတဲဝဲနီၤ, မ့တမံၤမ့တမံၤန့ၣ်နီၤ ဖါတံၢ်ဒုးအဲၣ်ဒိးစးကွၢ်ပယၤနီတထံၣ်ဧါနၤတဲဝဲ, ဂ့ၤလံတဲဝဲဖါတံၢ်, နမ့ၢ်စးကွၢ်န့ၣ်နီၤ ပှၢ် နမ့ၢ်စးကွၢ်ယိယိယၤန့ၣ် ဒွးဒုးတကဲးဘၣ်, တမံၤဂ့ၤတမံၤဂ့ၤ ဒီးနခးယၤမ့ၢ်ဝံၤအီၤန့ၣ် ဒီးယမ့ၢ်တဘၣ်နီတမံၤနီၤ, ယမ့ၢ်က့ၤခးကဒါက့ၤနၤဒုးမ့ၢ်နကအဲၣ်ယၤတဲဝဲနီၤ, ပှၢ်တထံၣ်ညါန့ၣ်နီၤ ကစီၤပၤန့ၣ်နီၤ ဝဲကနၣ်ထံယၤလံ, အ့ဟ့နၤတဲဝဲ ဖိၣ်ဃဲသ့ၣ်ခိၣ်ဆၢၣ်ဒီးန့ၣ်နီၤ, ဝဲတဲတၢ်တခါန့ၣ်နီၤ ပှၢ်ကစီၤပၤန့ၣ် ခိၣ်ကဖီရမဟါနီၤ တၢ်ဒုးမ့ၢ်မၤဘူးဧါတဘူးဧါဒုးနီၤ, ပှၢ်ကစီၤပၤနီၤ ဝဲဆိကမိၣ်ထံတၢ်ဖဲန့ၣ်တဖျါဝဲနီၤ, တဘျီညါန့ၣ် ဒီးဖိၣ်ဃဲတဲအီၤ, ဒီးတဲဝဲဖါတံၢ်စီၤပၤ နဆိကမိၣ်ဆိကမးဒီးမတၤဒုးလဲၣ်နၤ, ပှၢ်တဲဝဲတမ့ၢ်ဘၣ် ခဲကီးဒီးပခးနၤမ့ၢ်တဘၣ်တၢ်နီတမံၤဘၣ်, နမ့ၢ်က့ၤခးကဒါက့ၤပှၤဒုးနီၤ ပသံဝဲသုတဲဝဲနီၤ, ဒီးသ့ၣ်ညါသံယၤလဲၣ်ဒီး တၢ်နခးပှၤဝံၤလံဒီး ပမ့ၢ်တဘၣ်နီတမံၤဧါဒီး ပမ့ၢ်က့ၤခးနၤဒီးမ့ၢ်သံဒီးသံဝဲန့ၣ်နီၤ, တထံၣ်ညါန့ၣ် ပှၢ်ကစီၤပၤန့ၣ်နီၤ အ့ဟ့တဲဝဲ, သးမ့ၢ်မၤယၤဒီးတဘၣ်ဘၣ် ဒီးတမံၤဂ့ၤတမံၤဂ့ၤ, အအံၤနီၤ ဖိၣ်ဃဲန့ၣ်တၢ်တဲအီၤ, နမၤယၤန့ၣ်မ့ၢ်တကဲဘၣ်ဟီန့ၣ် ဒီးနခးယၤမ့ၢ်တဘၣ်တၢ်နီတမံၤဘၣ်န့ၣ်တဲဝဲနီၤ, ဒ်သိးလၢနီၤ ယဲဒၣ်တဂၤန့ၣ် ဒီးယကဟံးဒီးနဖိမုၣ်န့ၣ် မ့ၢ်နအၢၣ်လီၤဘူးယၤနီၤ, ပှၢ်ကစီၤပၤန့ၣ် ဒီးတထံၣ်ညါန့ၣ်နီၤ ဝဲကနၣ်ထံတၢ်, အ့ဟ့ဒီးတဲဝဲတမ့ၢ်ဘၣ်ဖိဒိၣ်ဖိၣ်ဃဲ, နဒိၣ်တၢ်ဒီးလၤအၢလၤကွံတဲဝဲနီၤ, နကူနသိးဒီးတဂ့ၤ ယခးနၤမ့ၢ်တဘၣ်နီတမံၤဧါ နမ့ၢ်ဟံးဒီးလၢယဖိမုၣ်ဒီးကမၣ်လၢာ်လံဧါဒီးတဲဝဲ, ဒီးသ့ၣ်ညါဝဲလဲၣ်နၤတဲဝဲ ကမူၤကမၣ်ဒုးတကျၢၤဘၣ်, နကဘၣ်လီတမံၤ နမ့ၢ်တလီဘၣ်ဒီးပှၢ်, နမ့ၢ်ခးသးယိယိယၤဒုးနီၤ သးတဒုးခးနၤဘၣ်နီၤ, ပှၢ်ကစီၤပၤန့ၣ်ဒုးနီၤ ပှၢ်ဝဲဆၢတဲာ်ဝဲဒၣ်ဖဲန့ၣ်န့ၣ်ဒုးတဘၣ်လၢၤဘၣ်နီၤ, ဝဲမၤဒုးတဘၣ်နီတပူၤလၢၤဘၣ်နီၤ, ပှၢ်တမံၤဂ့ၤတမံၤနီၤ, ဒ်သိးလၢနတဲကစၢ်စီၤပၤန့ၣ်နီၤ ဝဲက့ၤကိးဒၣ်လၢအဖိမုၣ်န့ၣ်, ဝဲက့ၤကိးဒၣ်အဖိမုၣ်န့ၣ် ဒီးအဖိမုၣ်န့ၣ်ဟဲထီၣ်ဝဲဒၣ်န့ၣ် ပှၢ်တဘျီညါန့ၣ်နီၤ, ဒ်သိးလၢကစၢ်စီၤပၤန့ၣ် ဝဲတဲပၠးဒၣ်အဖိမုၣ်န့ၣ်, အအံၤ တဲဝဲဒၣ်တမ့ၢ်ဘၣ်ဖိမုၣ်ဧၢနီၤ, ဒ်သိးလၢပၢ်န့ၣ်နီၤ ပၢ်ခးဒ်သိးလၢဖိၣ်ဃဲသ့ၣ်ခိၣ်ဆၢၣ်တၢ်နီၤ, မ့ၢ်တဘၣ်တၢ်နီတမံၤဘၣ်ဒုး တဲဝဲနီၤ, ဝဲကဟံးလၢ ဘၣ်ဃးလၢနၤရၤမး မ့ၢ်နဆိကမိၣ်နဆိကမးယၤလဲၣ်, ဒီးသ့ၣ်ညါဝဲလဲၣ်နၤပၢ် တၢ်သ့ၣ်တဖၣ်န့ၣ်ဒုး ဒီးတၢ်သူလီၤလိာ်သးနီၤ, ဒ်သိးလၢနခးဖိၣ်ဃဲမ့ၢ်တဘၣ်နီတမံၤဘၣ်ဒီး ဖိၣ်ဃဲဒုးမ့ၢ်ပှၤတဂၤလၢအိၣ်ဒီးတၢ်ပံတၢ်ကျၢၤလီၤဒုးနီၤ, ယမ့ၢ်ဘၣ်အဲၣ်သ့ၣ်ဒုးနီၤ ယအဲၣ်ကဲမၢတဲဝဲ, ဒီးမ့မ့ၢ်ကါန့ၣ်ဒီးကါန့ၣ်ယါနီၤ ပှၤတဘျီညါဒုး ဒ်သိးလၢနတဲနီၤ, ဖိၣ်ဃဲန့ၣ်ဒုးနီၤ ပှၤတထံၣ်ညါန့ၣ်ဒုး ဝဲတဲတကံၢ်တဲတကိးတၢ်ဒီးစီၤပၤဖဲန့ၣ်န့ၣ်ဒုး အိၣ်ညီလၢတဖျါဖိယဲနီၤ, ဝဲတဲတကံၢ်တဲတကိးတၢ်လၢ ဘၣ်ဃးလၢနီၤ တၢ်ဂ့ၢ်တၢ်ကျိၤဒုးဝံၤလၢာ်လံ. တုၤလၢတၢ်ဂ့ၢ်တၢ်ကျိၤဝံၤလၢာ်ဖဲန့ၣ်န့ၣ်တဘျီညါန့ၣ် ဒ်သိးလၢနတဲနီၤ, ဖိၣ်ဃဲန့ၣ်ဒီးစံးဝဲဒၣ်ပှၤတမ့ၢ်ဘၣ် အဒုးတဲဝဲ အဒုးနီၤ ဖါတံၢ်စီၤပၤဧၢနီၤ, နတၢ်ပိာ်နတၢ်တဲလၢအဂုၤလၢအဂၤဒုးအိၣ်ဒံးဧါတဲဝဲနီၤ, မ့ၢ်ဘၣ်ဃးလၢနီၤ တၢ်ပိာ်တၢ်တဲလၢအဂုၤလၢအဂၤဒုးတအိၣ်လၢၤဘၣ်တဲဝဲ, ဂ့ၤလံနီၤ တၢ်ပိာ်တၢ်တဲမ့ၢ်တအိၣ်လၢၤဘၣ်နီၤ, ခါကန့ၣ်အံၤ တမံၤဂ့ၤတမံၤနီၤ သးကက့ၤလီၤနီၤ တဘျီညါန့ၣ်နီၤ, ဒ်သိးလၢနီၤ တဲဖိၣ်ဃဲသ့ၣ်ခိၣ်ဆၢၣ်န့ၣ်ဒုးနီၤ, တထံၣ်ညါန့ၣ်ဒုးနီၤ အဝဲဟးက့ၤလီၤနီၤ, အဝဲဟးက့ၤဟးက့ၤနီၤ ပှၤနီၤ အဝဲဟးက့ၤတုၤလၢဒၢးန့ၣ်, တုၤလၢဝဲဟးက့ၤတုၤလၢဒၢးတဘျီညါန့ၣ်ဒုး ဝဲသူၣ်ခုဝဲသးခုနီၤ ပှၤတၢ်ဒုးလၢဂီၤနီၤ ပှၤ ကဘၣ်လဲၤလၢစီၤပၤခူစီၤပၤဝ့ၢ်ဒုးနီၤ ဖးဂီၤညါမုၢ်နီၤ ကဘၣ်လဲၤပိာ်ကၠိကစၢ်စီၤပၤမုၢ်နီၤ, ကစၢ်စီၤပၤဒုးနီၤ ယဒုးခးမ့ၢ်ဝံၤန့ၣ် ခးယၤမ့ၢ်တဘၣ်တၢ်နီတမံၤဘၣ်ဒုး ယကန့ၢ်ဘၣ်လၢအဖိမုၣ်ဒုးဒီဂၤညါမုၢ်နီၤ ဖိၣ်ဃဲနီၤ ပှၤဝဲသူၣ်ခုဝဲသးခုဝဲဒၣ်ဖဲန့ၣ်န့ၣ်ဒုးဂ့ၤမးနီၤ, ဝဲအိၣ်အိၣ်ဒီးတုၤလၢနတဲမုၢ်ဟါလါဟါလံ တုၤလၢမုၢ်ဟါလါဟါဖဲန့ၣ်န့ၣ်တဘျီညါန့ၣ်နီၤ, ဖိၣ်ဃဲန့ၣ်ဒီးဝဲမံတန့ၢ်ဘၣ်နီၤ ဝဲဂဲၤတန့ၢ်ဘၣ် ပှၤဝဲအိၣ်န့ၣ်ဒုးဝဲဆိကမိၣ်ဒီးစီၤပၤဖိမုၣ်န့ၣ်, ဝဲဆိကမိၣ်ဆိကမိၣ်နီၤ ပှၤတထံၣ်ညါဒုးနီၤ လၢနတဲမုၢ်ဝါထီၣ် 5 နၣ်ရံၣ်နီၤ, ဖိၣ်ဃဲန့ၣ်ဒုးကတဲာ်ကတီၤထီၣ်သးဒုးဝံၤလံ ကတဲာ်ကတီၤထီၣ်သးဝံၤဖဲန့ၣ်န့ၣ်တဘျီညါန့ၣ်ဒီး ဝဲဝံထီၣ်ဒၣ်လၢနတဲနီၤ အထၢၣ်ဖိမီၤဖိဒုးဝဲလဲၤလီၤနီၤ, ဝဲလဲၤတၢ်န့ၣ်ဒုး တၢ်မုၢ်တဝါဒံးဒီးနီၤ တထံၣ်ညါန့ၣ်ဒီး ဝဲလဲၤလဲၤလဲၤန့ၣ်ဒီး ပမ့ၢ်တဲလၢအချ့တဘိန့ၣ်ဒုး ဝဲလဲၤတုၤလၢဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်, ဝဲလဲၤတုၤလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါန့ၣ်, စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး အိၣ်ခိးကျဲဒီးပှၤနီၤ, တထံၣ်ညါန့ၣ် ဝဲကွၢ်ကၠိဒၣ်အ့ဟ့, မ့ၢ်ယဲလၢမတၤဟဲဒၣ်လဲၣ် ဟဲမးသူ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 နီၤ ပှၤနီၤ, တဘျီညါန့ၣ်နီၤ ကစီၤပၤန့ၣ်အတၢ်စံး, ဒီးနကလဲၤဖဲလဲၣ်နၤတဲဝဲ, အ့ဟ့ဒီးကစီၤပၤမၢလီၤယၤဧဲ တဲဝဲ ယဟဲလၢဘၣ်ဃးလၢကစၢ်စီၤပၤအိၣ်ဒီးတဲဝဲ, ဒီးမုၢ်တဝါလါတဝါဒီးကစၢ်စီၤပၤကဟူးထီၣ်ဒံးဝဲလဲၣ် ပှၤဒီးကစၢ်စီၤပၤတဟူးထီၣ်ဘၣ်သ့ၣ်ဒီး ပဟဲဂီၤဒီးတဲဝဲနီၤ ပကဟဲလၢကစၢ်စီၤပၤအိၣ်ဒီး မၢလီၤပာ်ဝဲလၢမဟါန့ၣ်လံဒီးတဲဝဲနီၤ, တဘျီညါန့ၣ် အအံၤတဲဝဲ ဖိဒိၣ်ဖိၣ်ဃဲဧၢ မ့မ့ၢ်ခါကန့ၣ်ဒီးနီၤ နနုာ်လီၤဒုးတန့ၢ်ဒံးဘၣ် ဒီးတမံၤဂ့ၤတမံၤနီၤ နကဘၣ်နုာ်လီၤလၢဘၣ်ဃးလၢ မုၢ်ဝါထီၣ်တစဲးဖိလီၤ, အလၢ်တဲဝဲသးအိၣ်ခိးကဲဝဲလဲၣ်, တဘျီညါန့ၣ် စီၤပၤပျဲၢ်ဖိဘီၣ်ဖိန့ၣ်တၢ်တဲအီၤ အိၣ်ခိးတကၠိဖိနီၤ, ဖိၣ်ဃဲန့ၣ် ဒီးဝဲကနုာ်န့ၢ်ဆူၣ်ဒီးနီၤ ဝဲနုာ်ဝဲဒၣ်ဒီးတဘူၣ်ယဘၣ်နီၤ, ဝဲနုာ်ဝဲဒၣ်တဘူၣ်ဘၣ်ဖဲန့ၣ်န့ၣ် ဒီးဝဲအိၣ်ခိးဝဲဒၣ်န့ၣ်, ဝဲအိၣ်ခိးအိၣ်ခိးအိၣ်ခိးနီၤ ပှၤနီၤ, တဖျါဖိန့ၣ် ဒီးမုၢ်ဝါထီၣ်လံ, တုၤလၢမုၢ်ဝါထီၣ်ဖဲန့ၣ်န့ၣ်တဘျီညါန့ၣ် ဒီးကစၢ်စီၤပၤဒုးဝဲလဲၤလီၤလံနီၤ, ဝဲလဲၤလီၤတထံၣ်ညါဒီးဘၣ်ဖဲတဲစီၤပၤန့ၣ် မံဂဲၤဆၢထၢၣ် ဖဲန့ၣ်ဒီးနီၤ ပှၤတထံၣ်ညါန့ၣ် ဒ်သိးလၢဘၣ်ဃးဒီးနီၤ ကစၢ်စီၤပၤန့ၣ်နီၤ, အတၢ်ထံၣ်ဒီးန့ၣ် ဒီးဖဲလဲၣ်နၤဖိဒိၣ်ဖိၣ်ဃဲ, ဒီးနတၢ်ဒုးနမၤဂီၤလဲၣ်နၤတဲဝဲ, ဒီးသ့ၣ်ညါဝဲလဲၣ်နၤ, လၢဒုးနီၤ ပှၤအဲၣ်ဒိးဟဲပြၢတကဲလၢၤဒီး ပှၤအဲၣ်ဒိးထံၣ်နဖိမုၣ်လံဒီးတဲဝဲနီၤ, ခိၣ်ဃိန့ၣ် ဒီးသးဟဲဂီၤ ဒီးခါကန့ၣ်မ့ၢ်နအီၣ်မ့ၤနအီထံဝံၤလံဧါ, ဒီးအီၣ်မ့ၤအီထံဝံၤဒံးဝဲလဲၣ်နၤ ဒီးတမံၤဂ့ၤတမံၤဂ့ၤဒီး ပကဟဲအီၣ်မ့ၤအီထံဒီးနၤဒီးတဲဝဲနီၤ, ဟဲလၢမနၤလံတဲဝဲ, နပျဲၢ်ဖိနဘီၣ်ဖိသ့ၣ်တဖၣ်ဒီးဝဲတအဲၣ်လၢကဲဒၣ်လၢယနုာ်လီၤဒီးတဲဝဲ, ဝဲတအဲၣ်လၢနုာ်လီၤဘၣ်ခိၣ်ဃိန့ၣ် ဒီးယအိၣ်ခိးနၤဖဲတၢ်ချၢန့ၣ်, ယအိၣ်ခိးတုၤလၢမုၢ်ဝါထီၣ်မးဒီးတဲဒၣ်ယဟဲနုာ်လီၤလီၤ, ဒီးမ့ၢ်တမံၤမ့ၢ်တမံၤဒီး နအီၣ်လိၤမ့ၤတဖါတံၢ်ဖဲန့ၣ်ဝံၤလီၤတဲဝဲ, ဒီးတထံၣ်ညါန့ၣ် စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ, တဖျါဖိနီၤ ဝဲတ့အီၣ်ဝဲတ့အီၣ်ဒီးဝံၤလံနီၤ, ဝဲတ့အီၣ်တ့အီဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ, ဒ်သိးလၢ ဘၣ်ဃးဒီးဖိၣ်ဃဲဒီးစီၤပၤန့ၣ်ဒုး ဝဲအီၣ်တကိးမ့ၤဖဲန့ၣ်, စီၤပၤဟီန့ၣ် ဒီးဝဲအီၣ်မ့ၤတစဲးဖိတမှဲးဖိန့ၣ်နီၤ ပှၤနီၤ အဝဲအီၣ်ဝဲဒၣ်ဒုးဘျဲနီၤ ပှၤမ့မ့ၢ်လၢနတဲဖိၣ်ဃဲန့ၣ်နီၤ ပှၤ ဝဲအီၣ်ခွးခွးဒီးတဘျဲဒီးနီၤ အီၣ်က့ၤခွးခွးတဘျဲဒီး အ့ဟ့နီၤ, ကစၢ်စီၤပၤကွၢ်ဒီးဝဲကၠီၣ်ထံညီသး အ့ဟ့ဒီး ဖိဒိၣ်ဖိၣ်ဃဲဒီး မ့ၢ်လီၤဒိဝဲတဲဝဲ, ပအီၣ်မ့ၤတစဲးဖိတမှဲးဖိဒီးပအီၣ်ဘျဲဒီး အဝဲဒီးအီၣ်တခွးဒီးတဘျဲဒီး အီၣ်ခံခွးဒီးတဘျဲဒီးနီၤ တၢ်ထံၣ်ညါန့ၣ် ဝဲကးဒၣ်လၢဘၣ်ဃးလၢကစၢ်စီၤပၤန့ၣ်, ဝဲကးဝဲဒၣ်ကစၢ်စီၤပၤန့ၣ် ဒီးတဲဒၣ်တမ့ၢ်ဘၣ်အံၤနၤကစၢ်စီၤပၤ, ဒီးတၢ်ဒုးနမ့ၢ်ဖိထံဖိဒုးလၢာ်လံဧါ. အ့ ဒီးတဲဝဲဖိဒိၣ်ဖိၣ်ဃဲ မ့ၢ်ဖိထံဖိဒုးလၢာ်ဝဲလဲၣ်နၤတဲဝဲ, မ့ၢ်ဖိထံဖိဒုးအိၣ်ဒံးဝဲဒီးနီၤ ကစီၤပၤန့ၣ် တဲဒၣ်ပျဲၢ်ဖိဘီၣ်ဖိန့ၣ် အအံၤတဲဝဲ ပျဲၢ်ဖိဘီၣ်ဖိ က့ၤမၤန့ၢ်လၢဘၣ်ဃးလၢမ့ၢ်ဖိထံဖိ, ခါကန့ၣ်ဒီးတဲဝဲဖိဒိၣ်ဖိၣ်ဃဲဒုးအီၣ်တဘျဲဒံးဘၣ်, ဒုးအီၣ်မ့ၢ်ဘျဲ ဒုးအီၣ်မ့ၢ်ကါနီၤ, အီၣ်မ့ၢ်ဝံၤတဖျါဝဲန့ၣ် ဒီးပကစးထီၣ်လၢဘၣ်ဃးလၢနီၤ ပတၢ်ဖံးပတၢ်မၤလီၤ. အိၣ်ဒီးမ့မ့ၢ်ကန့ၣ်ဒီးကန့ၣ်ယါ ဖိၣ်ဃဲဒုးနီၤ တၢ်ထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိနီၤ က့ၤမၤန့ၢ်အီၤလၢဘၣ်ဃးလၢမ့ၢ်ဖိလၢထံဖိန့ၣ်, က့ၤမၤန့ၢ်ဝဲဒၣ်ဖဲန့ၣ်န့ၣ်ဝံၤတထံၣ်ညါန့ၣ် ဖိၣ်ဃဲန့ၣ် ဝဲအီၣ်အီၣ်နီၤပှၢ်နီၤ, အီၣ်လၢကးကးဝံၤတဘျီညါန့ၣ် ဒီးဝဲအိၣ်ဘှံးအိၣ်သါဖဲန့ၣ်ဒီးတဖျါဖိနီၤ, ဝဲအိၣ်ဘှံးအိၣ်သါဖဲန့ၣ်တဖျါဖိန့ၣ် ဒီးဝဲတဲလၢဘၣ်ဃးလၢဖါတံၢ်စီၤပၤန့ၣ်, ဝဲတဲဝဲဒၣ်ဖါတံၢ်စီၤပၤန့ၣ် ပှၢ်တဲဝဲဖါတံၢ်စီၤပၤဧၢနီၤ အီၣ်မ့ၢ်ဒုးဟုးဖၢကးဒိၣ်တလၢနၤ, ဒီးတမံၤဂ့ၤတမံၤဂ့ၤ ဒီးကလဲၤထီၣ်ဆိလၢဘၣ်ဃးလၢတၢ်ဟးလီၢ်နီတဖျါဖိနၤတဲဝဲ, အိၣ်ဒီးတဲဝဲနမ့ၢ်လဲၤတလဲၤယါနီၤ, တဘျီညါန့ၣ် ဒ်သိးလၢနတဲနီၤ ဖိၣ်ဃဲသ့ၣ်ခိၣ်ဆၢၣ်န့ၣ်နီၤ, ဝဲလဲၤထီၣ်ဒၣ်လၢနတဲတၢ်လီၢ်ခံန့ၣ်နီၤ ဝဲလဲၤအ့ၣ်ဆါဝဲဒၣ်ဖဲန့ၣ်တဖျါဖိနီၤ ပှၢ်နီၤ, ဟုးဖၢဒုးလီၤဘဲလံနီၤ, ဟုးဖၢလီၤဘဲဝံၤတဘျီညါနီၤ ဝဲဟးက့ၤလၢဘၣ်ဃးလၢကစၢ်စီၤပၤအိၣ်န့ၣ်, ဝဲဟးက့ၤလၢကစၢ်စီၤပၤအိၣ်တဘျီညါဝဲန့ၣ်နီၤ, ဝဲတဲတကိးဒၣ်ဖဲန့ၣ်ဒီးတဖျါဖိနၤနီၤ, ဝဲတဲတကိးဒၣ်ဝံၤဖဲန့ၣ်န့ၣ်တဘျီညါန့ၣ် ဒီးကစၢ်စီၤပၤတဲအီၤ, အအံၤ ခါကန့ၣ်ဒုးတဲဝဲဖိဒိၣ်ဖိၣ်ဃဲဧၢ တမံၤဂ့ၤတမံၤဂ့ၤနီၤ, ပကစးထီၣ်လၢဘၣ်ဃးလၢနီၤ ပတၢ်ဖံးပတၢ်မၤတခီနီၤ, အိၣ်ဒီးမ့ၢ်စးထီၣ်ဒီးစးထီၣ်ယါ, တၢ်ထံၣ်ညါန့ၣ် ကစီၤပၤနီၤ ပှၢ်နီၤ, က့ၤထုးထီၣ်ဝဲဒၣ်လၢအကျိလၢဘျၢဘျၢတခိၣ်နီၤ လၢခးတထံၣ်ဒီးနီၤ ပှၢ်နီၤ ရ့ၣ်တဂၤခးတထံၣ်ရ့ၣ်တဂၤန့ၣ်နီၤ, ဝဲက့ၤထုးထီၣ်ဝဲဒၣ်အကျိတဘျီညါန့ၣ် ဝဲထိးသီဝဲဒၣ်လၢမူးမူးလၢနီၢ်နီၢ်န့ၣ်နီၤ, ထိးသီဝဲဒၣ်လၢမူးမူးနီၢ်နီၢ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ကဲ, အဒိနီၤ ဖိဒိၣ်ဖိၣ်ဃဲဧၢ ဒီးတမံၤဂ့ၤတမံၤဂ့ၤ ဒီးပကလဲၤလီၤလၢဘၣ်ဃးလၢနီၤ လၢတၢ်ပျီပူၤလၢပျီဖးလဲၢ်ပူၤတခီနီၤ, တထံၣ်ညါန့ၣ် ဒ်သိးလၢနတဲနီၤ စီၤပၤဒီးဖိၣ်ဃဲန့ၣ်နီၤ, ဝဲလဲၤလီၤလံ, ဝဲလဲၤလီၤတုၤဖဲန့ၣ်န့ၣ်တဘျီညါန့ၣ် ဖိၣ်ဃဲန့ၣ်နီၤ ပှၢ်နီၤ, ကစီၤပၤန့ၣ် ဘိၣ်ဘံဒီးအမဲာ်န့ၣ် ဘိၣ်ဘၢဝဲဒၣ်အမဲာ်ဖဲန့ၣ်န့ၣ်ဝံၤတဘျီညါန့ၣ် ဒီးပှၤပာ်ဝဲဒၣ်ဒီးအဘၢၣ်စၢၤဒုးနတဲဖးယံၤနီၤ, တထံၣ်ညါန့ၣ်နီၤ ပှၤမၢဖိၣ်ဃဲနီၤဆၢထၢၣ်အိၣ်ဖဲန့ၣ်, ပှၤမၢဖိၣ်ဃဲဆၢထၢၣ်အိၣ်ဖဲန့ၣ်တဘျီညါန့ၣ် ဒ်သိးလၢနတဲနီၤ ကစၢ်စီၤပၤနီၤ ဝဲခးလံနီၤ, အဝဲခးနီၤ အတၢ်ပိာ်နၤနီၤ တဘၣ်ဘၣ်စ့နၤ အ့ၣ်ဟ့နၤ, အဝဲခးဝဲဒၣ်ဖဲန့ၣ်န့ၣ် တထံၣ်ထံၣ်တဘၣ်နီၤ ခံထံၣ်ထံၣ်တဘၣ်အ့ၣ်ဟ့နၤ, ကစၢ်စီၤပၤဒီးဝဲကွၢ်ဝဲဒၣ်ဒီးဝဲကၠီၣ်ထံ အ့ၣ်ဟ့ဒီးကလဲၣ်နၤ ကျိတခိၣ်ဒီး လၢညါဒီးတဝဲခးဘၣ်ညီဒီးတထံၣ်တဂၤတထံၣ်တဂၤဒီးတဝဲ, တၢ်တဘျီညါဒီးဖိၣ်ဃဲတဂၤဒီးဆၢထၢၣ်ဖဲဘူးဘူးဒီးခးဒီးတဘၣ်နီတထံၣ်ဒီးကလဲၣ်ခီလဲၣ်နီၤ, ကစီၤပၤန့ၣ် ဝဲခးဝဲဒၣ်ဖဲန့ၣ် ကျိချံဒုးလၢာ်ညါတပူၤတပြၢၤလံနီၤ, ခးဝဲဒၣ်ဒီးတဘၣ်ဘၣ်ဃးနၤ အ့ၣ်ဟ့နၤ, တမံၤဂ့ၤတမံၤဂ့ၤနီၤ တၢ်နီၤပှၤအံၤ ဒီးဝဲတဲဘၣ်ဃးလၢအပျဲၢ်ခီၣ်ထံးတဂၤန့ၣ်, ဝဲတဲဒၣ်အပျဲၢ်ခီၣ်ထံးတဂၤန့ၣ် အအံၤတဲဝဲပျဲၢ်ဖိဘီဖိဧၢ, တမံၤဂ့ၤတမံၤနီၤ နက့ၤမၤန့ၢ်ဝဲလၢနကျိလၢနခးတၢ်ဘျၢဘျၢတခိၣ်န့ၣ်တထံၣ်ဧဲနၤဒီး နဟဲကၠီၤန့ၢ်ယၤတထံၣ်နီၤ, တထံၣ်ညါန့ၣ် အပျဲၢ်ဖိဘီဖိနီၤ ပျဲၢ်ခီၣ်ထံးတဂၤန့ၣ် ဝဲက့ၤဝဲဒၣ်န့ၣ်, အဝဲက့ၤက့ၤဒီးဝဲက့ၤဃုန့ၢ်ဝဲဒၣ်လၢဘၣ်ဃးလၢအကျိတခိၣ်န့ၣ်, ဝဲက့ၤဃုန့ၢ်ဝဲဒၣ်လၢအကျိတခိၣ်န့ၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ပှၢ်နီၤ ပျဲၢ်ဖိဘီဖိန့ၣ် တၢ်ဟဲကၠီၤန့ၢ်ဝဲဒၣ်န့ၣ်, အပျဲၢ်ဖိဘီဖိဟဲကၠီၤန့ၢ်အီၤဖဲန့ၣ်န့ၣ်တထံၣ်ညါန့ၣ်ဒုး ဒ်သိးလၢနီၤ နတဲနီၤ ကစီၤပၤန့ၣ်ဒုး ဝဲသးတမုာ်ဘၣ်နၤနီၤ, ဝဲသးတမုာ်ဘၣ်န့ၣ် ဒီးဝဲစးထီၣ်ခးဖိၣ်ဃဲဒီးလံ, အဝဲခးဖဲန့ၣ်နီၤ ခးမးခး ခးမးခးနီၤ ပှၢ် ခးဝဲဒၣ်ဖဲန့ၣ်န့ၣ်ဒုး ကိးညီလၢအထံၣ်လၢ 20 30 လံနၤ ခးဝဲဒၣ်ဒုး ပိာ်နၤတဘၣ်ဘၣ်နၤ အ့ၣ်ဟ့နၤ, တဘျီညါန့ၣ်နီၤ ဖိၣ်ဃဲဒီးပှၢ်ဝဲဆၢထၢၣ်အိၣ်ဖဲန့ၣ်ဒုးနီၤ ကိးညီလၢတဖျါဖိယဲနၤ, အိၣ်ညီလၢတဖျါဖိတဘျီညါန့ၣ် ဖိၣ်ဃဲခိးဒုးတကဲလၢၤဘၣ် ဒီးဖိၣ်ဃဲန့ၣ် တၢ်တဲအီၤ ပှၢ်တဲဝဲဖါတံၢ်စီၤပၤဧၢ ပှဲၤဒုးဘၣ်လံဧါဒီး ဒီးနတၢ်ဒုးနကျိချံပှၤသၣ်ဒုးလၢညီတပူၤတပြၢၤလံဒီး ဝဲဃဲၣ်လီၤကွံာ်လၢဘၣ်ဃးလၢ အဘိၣ်ဘၢမဲာ်တဘ့ၣ်န့ၣ်နီၤ, ဝဲဃဲၣ်လီၤကွံာ်လၢအဘိၣ်ဘၢမဲာ်တဘ့ၣ်န့ၣ်ဝံၤတဘျီညါန့ၣ်ဝဲန့ၣ်နီၤ ပှၢ်နီၤ ဒ်သိးလၢနတဲကစၢ်စီၤပၤန့ၣ်နၤ ပှၢ်နီၤ တဘျီညါန့ၣ် ဝဲကၠီၣ်ထံသးလံအ့ၣ်ဟ့နီၤ, ဖိၣ်ဃဲန့ၣ် တၢ်တဲအီၤ အအံၤနီၤ ကဲဒၣ်ဖါတံၢ်စီၤပၤဧၢ တမံၤဂ့ၤတမံၤနီၤ ဒ်သိးလၢပအၢၣ်လီၤလိာ်ပသးအသိးန့ၣ်နီၤ ခါကန့ၣ်ဒုး မ့ၢ်ဘၣ်ဃးလၢနဲဒၣ်တဂၤန့ၣ်ဒုးနီၤ နခးယၤဒုးနီၤ အထံၣ်ပှဲၤဒုးနီၤ နခးယၤဒုးတဘၣ်နီတထံၣ်ဘၣ်, လၢယဲဒၣ်တဂၤနီၤ ယတၢ်လိၣ်ဘၣ်န့ၣ်နီၤ ခါကန့ၣ်ဒုး နကဘၣ်ဟ့ၣ်လီၤယၤလၢဘၣ်ဃးလၢနဖိမုၣ်လီၤ. တဲဝဲ သးမ့ၢ်ဘၣ်ဟ့ၣ်နၤဒီးသးကဟ့ၣ်ဒၣ်ဝဲနီၤ. တၢ်ထံၣ်ညါန့ၣ် ဖိၣ်ဃဲဒုးသူၣ်ခုသးခု အဝဲက့ၤလၢဘၣ်ဃးလၢစီၤပၤခူစီၤပၤဝ့ၢ်န့ၣ်, ဝဲက့ၤဝဲဒၣ်လၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဘျီညါန့ၣ်နီၤ ပှၢ်စီၤပၤဒုးနီၢ်သီတမုာ်လၢၤဘၣ်သဲတမုာ်လၢၤဘၣ်, ဒီးကလဲၣ်ခီလဲၣ်နၤ တဲဝဲတံၢ်စီၤပၤ, ဒီးနမဲာ်တမုာ်နါတမုာ်ဒီးနသီၣ်တမုာ်သဲတမုာ်လၢၤယါလဲၣ်နၤ. ပှၤနတၢ်ဒုးမ့ၢ်နဟ့ၣ်ယၤဒီးနဖိမုၣ်ဒုးသးတတိၤဘၣ်ဟီတဲဝဲ, နဟ့ၣ်သးမ့ၢ်တတိၤဘၣ်ဒီးခါကန့ၣ်ဒုးသးကခးကါက့ၤနၤလီၤ. ပှၤကစီၤပၤန့ၣ် တဲဒၣ်အၢ ဖိဒိၣ်ဖိၣ်ဃဲဧၢ သးဟ့ၣ်နၤဒုးသးသးတိၤတၢ်, နဒိၣ်ဒၣ်ပိာ်ခွါတၢ်ဒီးတဂ့ၤတဝါယၤ နကူနကၤဒီးညါမုၢ်ညါပြဲးတဲဝဲပှၤနီၤ, ဟ့ၣ်နၤဒီးနဖိမုၣ်ဒုးစိဝဲသု, သ့ၣ်ညါစိအါလဲၣ်ဒီးတၢ်နတၢ်အၢၣ်လီၤဒုးအိၣ်ဒီးယၤဧါတဲဝဲ, နတၢ်အၢၣ်လီၤအိၣ်ဒီးယၤအသိးန့ၣ်နီၤ နကဘၣ်ဟ့ၣ်ဒုးနကဘၣ်ဟ့ၣ်လီၤ. နမ့ၢ်တဟ့ၣ်ဘၣ်ဒီးနီၤ ခါက့န့ၣ်နီၤ ယကခးသံကွံာ်နၤလီၤနီၤ. ပှၤတဘျီညါန့ၣ်ဒုးဖိၣ်ဃဲဒုးနီၤ ဝဲတဲဒၣ်စီၤပၤဖဲန့ၣ်န့ၣ်ဝံၤတဘျီညါန့ၣ် ကဲ အဒုးဖါတံၢ်စီၤပၤဧၢ, တမံၤဂ့ၤတမံၤနီၤ ခါက့န့ၣ်ဒုးသးကက့ၤလီၤနီၤ, သးတၢ်ပိၢ်သးတၢ်တဲနီၤ လၢအဂုၤလၢအဂၤန့ၣ်ဒုးတအိၣ်လၢၤဘၣ်နီၤ. ဒ်သိးလၢဖိၣ်ဃဲသ့ၣ်ခိၣ်ဆၢန့ၣ်ဟီန့ၣ်နီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢဒဲနီၤ, အဝဲဟးက့ၤတုၤလၢဒဲတဘျီညါနီၤ ပှၤ ဝဲသူၣ်ခုဝဲသးခုဝဲဒၣ်ဒုးဂ့ၤမးနီၤ, ကအဲၣ်ဘၣ်ဒီးစီၤပၤဖိမုၣ်လီၤ. မ့မ့ၢ်လၢကစီၤပၤဟီန့ၣ်နီၤ ပှၤ သီၣ်တမုာ်သဲတမုာ်လၢၤဘၣ်, ဖိမုၣ်ဧၢ နၤဒုး နတၢ်ဟဲဝံနတၢ်ဟဲကၠီၤဒုးကဘၣ်မ့ၢ်ကါလီၤဒုး တဲဝဲ, ပၢ်မၤတဘၣ်တဲဝဲ သးတၢ်ဟဲဝံတၢ်ဟဲကၠီၤဒုးဂ့ၤလီၤမးနီၤ, သးမ့ၢ်န့ၢ်ဘၣ်ဒီးဖိၣ်ဃဲန့ၣ် ဒီးမ့ၢ်ပှၤတၢ်လၢနီၤ ပှၤခးတနုာ် ပှၤကျီတနုာ်ဘၣ်, ဒ်သိးလၢနခူနဝ့ၢ် ပှၤမ့ၢ်ဟဲမၤအၢမၤသီ, ပှၤမ့ၢ်ဟဲဒုးအီၣ်ကီၢ်နၤန့ၣ် ဒီးအဝဲတြီဆၢဝဲဒၣ်ဒုးကဘၣ်န့ၢ်ဒၣ်ဟီ တဲဝဲပှၤတဂၤဒုး, ပှၤစီၤပၤဖိမုၣ်န့ၣ် ဝဲဆိကမိၣ်တၢ်လၢဘၣ်တလိၣ်ယဲနီၤ, တထံၣ်ညါန့ၣ် ဒ်သိးလၢဖိၣ်ဃဲန့ၣ်ဒုး ဝဲအိၣ်ဝဲဒၣ်ဖဲန့ၣ်န့ၣ်နီၤ လၢဒၢးဒုး, တယံာ်တမီၢ်နီၤ စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်ဒုး တဟဲတဲအီၤတၢ်နီတမံၤဘၣ်နီၤ, အ့ဟ့နီၤ စီၤပၤတဂၤဒုး အဝဲလံၣ်အီၣ်ယၤဒုးမ့ၢ်ဝဲလဲၣ်နီၤ, မ့ၢ်လံၣ်အီၣ်ယၤဒုးနီၤ ယကဘၣ်လဲၤခးသံကွံာ်အီၤဒၣ်ဟီနီၤ, ဖိၣ်ဃဲဒုးဝဲအိၣ်ဝဲဒၣ်ဖဲန့ၣ်ဒုး အိၣ်ဝဲဒၣ်ဒုးတကဲလၢၤဘၣ်နီၤ, ဝဲလဲၤလၢဘၣ်ဃးလၢကစၢ်စီၤပၤအိၣ်လီၤ. ဝဲလဲၤလဲၤန့ၣ်နီၤ ဝဲလဲၤတုၤလၢကစၢ်စီၤပၤအိၣ်န့ၣ်, ဝဲလဲၤတုၤလၢကစၢ်စီၤပၤအိၣ်ဖဲန့ၣ်န့ၣ်တဘျီညါန့ၣ်နီၤ ပှၤနီၤ တထံၣ်ညါန့ၣ် လဲၤကိးဒၣ်ဝဲဖါတံၢ်စီၤပၤ ဝဲဖါတံၢ်စီၤပၤ, ပှၤကစီၤပၤန့ၣ် ဒီးတၢ်ကိးဆၢဟၢဒီးဘၣ်လီၤဖိဒိၣ်တဲဝဲ, အ့ဟ့ဒီးနၤရၤဒုး နတတဲယၤမုၢ်နံၤမုၢ်သီနီတဘျီလၢၤကလဲၣ်နၤ, မ့ၢ်နဟ့ၣ်ယၤဒီးနဖိမုၣ်တကဲဘၣ်ဟီဧါ, နဟ့ၣ်ယၤမ့ၢ်တကဲဘၣ်ဒီးနၤဒုးနီၤ ကလဲၤကျိချံတဖျၢၣ်လီၤတဲဝဲနီၤ. ကစီၤပၤန့ၣ် ဒီးသီတဘူၣ်သဲတဘူၣ်လၢၤဘၣ်, အၢ ဖိဒိၣ်ဧၢ တဲဝဲသးဟ့ၣ်နၤဒုးကဲတဲဝဲ, ဒီးတမံၤဂ့ၤတမံၤဂ့ၤ ဒီးဟဲထီၣ်လၢဒၢးပူၤဒိၣ်နီၤ, အ့ဟ့ နဟ့ၣ်ယၤကဲဒီးယအိၣ်ခိးနၤတၢ်ဆၢကတီၢ်ဒုးဖးယံာ်လံတဲဝဲ, နဟ့ၣ်မ့ၢ်တကဲဘၣ်ဒုးနၤဒုးနဒွးဘၣ်ထီၣ်ဟီနီၤ. တဘျီညါန့ၣ် ဖိၣ်ဃဲန့ၣ် ဒီးလဲၤထီၣ်ဝဲဒၣ်န့ၣ်နီၤ, ဖိၣ်ဃဲလဲၤထီၣ်ဝဲဒၣ်ဖဲန့ၣ်န့ၣ်တဘျီညါန့ၣ် အအံၤ တဲဝဲဖိဒိၣ်ဖိၣ်ဃဲဧၢ, ဒီးမ့ၢ်တမံၤမ့ၢ်တမံၤန့ၣ် ဒီးဆူမဲာ်ညါနသၢသီန့ၣ်ဟဲတဃီတဲဝဲနီၤ, ဘၣ်ဃးလၢနီၤ တၢ်အီၣ်တၢ်အီတၢ်သ့ၣ်တဖၣ်ဒီးဖါတံၢ်ဒီးကထုးန့ၢ်နၤခဲလၢာ်လီၤနီၤ. အၢ မၤဝဲကထံၣ်တဲဝဲဖါတံၢ်စီၤပၤ, တလိၣ်ဘၣ် နမ့ၢ်န့ၢ်ဒီးယၤန့ၣ် ပှၤမ့ၢ်ဟဲမၤအၢဟဲမၤသီနၤ တဘၣ်လိာ်ကိၢ်တဘၣ်လိာ်ဂီၤဘၣ်, ယကဟံးမူဒါနီၤ ယကတြီဆၢဒၣ်ဝဲနီၤ. အၢ ဂ့ၤလံ ဒီးတဲဝဲနမ့ၢ်တြီဆၢမ့ၢ်န့ၢ်နမၤမ့ၢ်န့ၢ်ဒုးနီၤ တဘၣ်လိာ်ကိၢ်တဘၣ်လိာ်ဂီၤဘၣ်နီၤ. အလၤဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးသးမၤန့ၢ်နၤဟီနီၤ တၢ်ကီတၢ်ခဲဒုးတအိၣ်ဘၣ်နီၤ. ဝဲတဲလီၤတံၢ်တဲလီၤဆဲးဒၣ်ဒီးစီၤပၤဖဲန့ၣ်နီၤ ဝံၤတဘျီညါနၤ, ဒ်သိးလၢနတဲဖိၣ်ဃဲသ့ၣ်ခိၣ်ဆၢန့ၣ် ဒီးဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤန့ၣ်ဒီး အဝဲဟးက့ၤတုၤလၢဘၣ်ဃးလၢနတဲလၢကစၢ်ဒၢးန့ၣ်နီၤ. တုၤလၢဝဲဟးက့ၤတုၤလၢကစၢ်ဒၢးဖဲန့ၣ်န့ၣ်တဘျီညါန့ၣ်ဒုး ဝဲဟးက့ၤအိၣ်ဒီးဝဲဒၣ်ဖဲန့ၣ်န့ၣ်နီၤ, ခံသီဖိသၢသီဖိနီၤ တၢ်ဆၢကတီၢ်ဒုးဘၣ်လံနီၤ. တုၤလၢတၢ်ဆၢကတီၢ်ဘၣ်ဖဲန့ၣ်န့ၣ်တဘျီညါန့ၣ်နီၤ, ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ ပှၤကဘၣ်လဲၤအဲၣ်ဘၣ်ဒီးစီၤပၤဖိမုၣ်လီၤနီၤ. ကဘၣ်လဲၤအဲၣ်ဘၣ်ဒီးစီၤပၤဖိမုၣ်အခိၣ်ဃိန့ၣ်နီၤ ပှၤတထံၣ်ညါန့ၣ်ဒုးဝဲလဲၤလီၤ. အဝဲလဲၤလဲၤလဲၤန့ၣ်ဒီး ပမ့ၢ်တဲလၢအဖုၣ်တပၤန့ၣ်ဒုးနၤနီၤ, ပမ့ၢ်တဲလၢအဖုၣ်တပၤန့ၣ် ဒီးဝဲလဲၤတုၤလၢဘၣ်ဃးလၢနတဲစီၤပၤဖိမုၣ်အိၣ်န့ၣ်နီၤ. တုၤလၢဝဲလဲၤတုၤလၢစီၤပၤဖိမုၣ်အိၣ်ဖဲန့ၣ်န့ၣ်တဘျီညါနီၤ ပှၤနီၤ, ဘၣ်ဃးလၢတၢ်အီၣ်တၢ်အီနီၤ ပှၤတၢ်သ့ၣ်တဖၣ်န့ၣ် ကစၢ်စီၤပၤဒုးကတဲာ်ကတီၤပာ်ဒုးခဲလၢာ်ကၠီပျီလီၤနီၤ. စီၤပၤဒုးမၤတဘၣ်ဘၣ်နီၤ, တဘၣ်သးဘၣ်သ့ၣ်ဒုးမၤတဘၣ်ဘၣ်နီၤ. ပှၤတထံၣ်ညါန့ၣ် ကစၢ်စီၤပၤန့ၣ်နီၤ အဝဲဒုးတ့ဃုာ်ဖျီဃုာ်ဒၣ်လၢဘၣ်ဃးလၢနတဲနီၤ, ဖိၣ်ဃဲသ့ၣ်ခိၣ်ဆၢ ဒီးနတဲဒၣ်အဖိမုၣ်န့ၣ်နီၤ, ဝဲဒုးတ့ဒုးဖျီဝဲဒၣ်ဝံၤဖဲန့ၣ်န့ၣ်တဘျီညါန့ၣ်နီၤ ဒ်သိးလၢနတဲနီၤ, ဖိၣ်ဃဲသ့ၣ်ခိၣ်ဆၢဒီးစီၤပၤဖိမုၣ်နီၤ, အဝဲအိၣ်ဃုာ်ဝဲဒၣ်ဖဲန့ၣ်, ဝဲအိၣ်ဃုာ်ဝဲဒၣ်ဖဲန့ၣ်န့ၣ် တယံာ်တမီၢ်နီၤ, ဒ်သိးလၢစီၤပၤန့ၣ်ဒုး ပှၤကဟဲဒုးအီၤဒီးအိၣ်ဒီးတဝ့ၢ်ယ့ၣ်နီၤ, ပှၤကဟဲဒုးဒီးအိၣ်ဒီးတဝ့ၢ်ယ့ၣ်နီၤ, ပှၤဆၢလံၤပှၤဆၢလဲဒုးဝံၤလီၤလံနီၤ, ပှၤဆၢလံၤပှၤဆၢလဲဒုးဝံၤလံ, ဒီးတထံၣ်ညါန့ၣ် ဝဲကိးဒၣ်လၢအမၤသ့ၣ်ခိၣ်ဆၢန့ၣ်, ဝဲကိးဝဲဒၣ်အမၤသ့ၣ်ခိၣ်ဆၢန့ၣ် ပှၤအဒုးတဲဝဲဖိၣ်ဃဲဧၢနီၤ, တဲဝဲမၤဖိၣ်ဃဲဧၢ, မၤတဘၣ်ဘၣ် ခါကန့ၣ်နီၤ, ဒ်သိးလၢစီၤပၤခူစီၤပၤဝ့ၢ်လၢဃၣ်ဃၢၤန့ၣ်နီၤ, ဝဲသူၣ်လီၤဝဲသးကွံလၢဘၣ်ဃးလၢနီၤ ယဖိမုၣ်တဂၤအံၤနီၤ, ဝဲသူၣ်လီၤသးကွံလၢယဖိမုၣ်တဂၤခိၣ်ဃိန့ၣ်ဒီး ခါကန့ၣ်န့ၣ်နီၤ, ဝဲကဟဲဒုးပှၤလီၤတဲဝဲ, တၢ်ဟဲဒုးဒၣ်ဝဲ တဲဝဲတၢ်ကီတၢ်ခဲဒုးတအိၣ်ဘၣ်နီၤ, တၢ်ကိၢ်တၢ်ဂီၤဒုးတအိၣ်ဘၣ်, ပှဲၤနံၤပှဲၤသီမးလဲၣ် ပၢ်တဲဝဲတၢ်ကဟဲ, ယဆိကမိၣ်ဒုးဆူမဲာ်ညါခံသီဖိသၢသီဖိဒုးတၢ်ကဟဲလီၤ, ဟဲဒၣ်ဝဲပၢ်ဧၢနီၤ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, ပာ်လီၤန့ၢ်ယၤလၢဘၣ်ဃးဒီးနပျဲၢ်ဖိနဘီၣ်ဖိန့ၣ်ဒုးကဲလီၤနီၤ, နကစၢ်န့ၣ်ဒီးတဘၣ်လိၣ်မၤစိးမၤဃိသးနီတစဲးဘၣ်တဲဝဲ, မ့မ့ၢ်ကန့ၣ်ကန့ၣ်ယါနီၤ, တထံၣ်ညါန့ၣ် ဝဲအိၣ်ဝဲဒၣ်ဖဲန့ၣ်န့ၣ်နၤ, ခံသီဖိသၢသီဖိဒုး တၢ်ဆၢကတီၢ်န့ၣ်ဒုးဘၣ်လံနီၤ, တုၤလၢတၢ်ဆၢကတီၢ်ဘၣ်ဖဲန့ၣ်န့ၣ်တဘျီညါန့ၣ်နီၤ, ဒ်သိးလၢဘၣ်ဃးလၢနီၤ, စီၤပၤခူစီၤပၤဝ့ၢ်လၢအဂၤတဖျၢၣ်န့ၣ်နၤ, စီၤပၤခူစီၤပၤဝ့ၢ်လၢအဂၤတဖျၢၣ်န့ၣ်ဒုး ဝဲဟဲဒုးလံနီၤ, ဟဲဒုးသ့ၣ်န့ၣ်ဒီး ဖိၣ်ဃဲသ့ၣ်ခိၣ်ဆၢနီၤ, ဒီးမံၤပှၢ်ပျဲၢ်ဖိဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်ဒုး အိၣ်ခိးလီၤပာ်ခိၣ်ဒုးနီၤ, ပှၤဝဲန့ၣ်ဒုးတဘၣ်လိၣ်တဲလၢၤဘၣ်နီၤ, တုၤလၢအသုးခံဖုနီၤ တိၢ်နီၣ်လီၤသးတဘျီညါနီၤ ဒုးလံနီၤ, တၢ်လၢနတဲဖိၣ်ဃဲသ့ၣ်ခိၣ်ဆၢနီၤ ဝဲန့ၢ်ဘၣ်ဃးလၢတၢ်ပံတၢ်ကျၢၤလၢဖုသ့ၣ်အိၣ်ဝဲနီၤ, ဝဲန့ၢ်ဘၣ်ဃးလၢတၢ်ပံတၢ်ကျၢၤလၢဖုသ့ၣ်အိၣ်တထံၣ်ညါန့ၣ်နီၤ ပှၤနီၤ, တဘျီညါန့ၣ် ပှၤကျီတဘၣ်နီတမံၤ ပှၤခးတဘၣ်နီတမံၤ ဖိၣ်ဃဲသ့ၣ်ခိၣ်ဆၢန့ၣ် မၤဒီးနးဖးထီတဘ့ၣ်နီၤ, တထံၣ်ညါန့ၣ် ဝဲကျီမးကျီ ကျီမးကျီနီၤ ပှၤ စီၤပၤခူစီၤပၤဝ့ၢ်အပျဲၢ်ဖိဘီၣ်ဖိလဲၣ်န့ၣ် သ့ၣ်တဖၣ်န့ၣ်ဒီးသ့ၣ်ညါဒုး အိၣ်မးတဂၤတဂၤတဂၤဒုးဒီဒူၣ်ဒီထၢလီၤနီၤ, တဘျီညါန့ၣ် ကစီၤပၤန့ၣ်ဒီးကွၢ်ဒၣ်အ့ၣ်ဟ့ၣ်, တၢ်မၤတခိၣ်ဒုးတဘၣ်လၢၤဘၣ် ပမ့ၢ်စဲးဒုးဒုးနီၤ, ဘၣ်ဃးလၢယပျဲၢ်ဖိယဘီၣ်ဖိသ့ၣ်တဖၣ်ဒုးသံလၢာ်လီၤ, တမံၤဂ့ၤတမံၤဂ့ၤ ခါက့ၤန့ၣ်နီၤ ပကဘၣ်ဂုၤက့ၤပခံလီၤနီၤ, တထံၣ်ညါန့ၣ် ဒီးဝဲတဲဒၣ်လၢဘၣ်ဃးလၢအပျဲၢ်ဖိဘီၣ်ဖိန့ၣ်, ဝဲတဲဝဲဒၣ်အပျဲၢ်ဖိဘီၣ်ဖိန့ၣ် အအံၤ တဲဝဲပျဲၢ်ဖိဘီၣ်ဖိဧၢ, မၤတဘၣ်ဘၣ်နီၤ ပလဲၤဆူညါသ့ၣ်နီၤ ပလဲၤတန့ၢ်လၢၤဘၣ်, တမံၤဂ့ၤတမံၤဂ့ၤ ဒီးပကဂုၤက့ၤပခံတခီနီၤ တမ့ၢ်လၢပဒုးနၢၤလၢၤဘၣ်တဲဝဲ, ဒီးမ့မ့ၢ်ကန့ၣ်ဒီးကန့ၣ်ယါ, တထံၣ်ညါန့ၣ် ဒ်သိးလၢစီၤပၤခူစီၤပၤဝ့ၢ်ဖဲန့ၣ်န့ၣ်တဖၣ်နီၤ, ဒီးပျဲၢ်ဖိဒီးဘီၣ်ဖိန့ၣ် ဂုၤက့ၤခံနီၤ, ဟးက့ၤဝဲဒၣ်ဖဲန့ၣ်ဒီးခဲလၢာ်ကၠီပျီလီၤနီၤ ပှၤ, မ့မ့ၢ်လၢနီၤ တဲဖိၣ်ဃဲသ့ၣ်ခိၣ်ဆၢအမံၤပှၢ်ကစၢ်စီၤပၤနီၤ ပှၤနီၤ, သူၣ်ခုသးခုနီၤ ပှၤဟဲဒုးအမၤဒုးတနၢၤဘၣ်, တထံၣ်ညါန့ၣ် ဒီးအမၤဒီးပျဲၢ်ဖိဒီးဘီၣ်ဖိသ့ၣ်တဖၣ်န့ၣ်နီၤ, အဝဲဟးက့ၤဝဲဒၣ်န့ၣ်နီၤ ပှၤကစီၤပၤဒုးတုၤလၢဖဲန့ၣ်နီၤ, အဝဲအဲၣ်က့ၤဝဲဒၣ်လၢအမၤသ့ၣ်ခိၣ်ဆၢတၢ်ဒုးဒိၣ်မး, အအံၤ တဲဝဲမၤဖိၣ်ဃဲဧၢ, နၤဒုး နမ့ၢ်ပှၤတၢ်လၢပှၤဒူပှၤကိးနီၤ လၢဒုးဒၣ်ဖဲဒုးဒၣ်သ့နၤ ခါကန့ၣ်ဒုးမ့ၢ်ဘၣ်ဃးလၢ သးလီၢ်န့ၣ်နီၤ နကဘၣ်ဟံးမူဒါ ဒီးနကဘၣ်ထီၣ်က့ၤလၢဘၣ်ဃးလၢနီၤ ကၠီၤလိၣ်လၢစီၤပၤလီၤ. တဘျီညါန့ၣ် ဖိၣ်ဃဲသ့ၣ်ခိၣ်ဆၢန့ၣ်ဒီး ဝဲတဲဒၣ်လၢဘၣ်ဃးလၢနီၤ အမံၤပှၢ်န့ၣ်, ဒီးတဲဝဲသးထီၣ်လၢဘၣ်ဃးလၢနီၤ နလီၢ်လၢနကျဲဒုး တဲဝဲသးပၢတၢ်ဒုးဘၣ်ဝဲလဲၣ်, အလၢ်နပၢတဘၣ်ဒီးယၤလဲၣ်နၤ တဲဝဲမၤဖိၣ်ဃဲ, နပၢဘၣ်လီၤ နဲဒၣ်တဂၤဒုး ယဆိကမိၣ်ဒုးနမ့ၢ်ပၢဒုးနီၤ ပှၤဟဲဒုးနၤဒုးတဘူၣ်နီတဂၤလၢၤဘၣ်. အမံၤပှၢ်န့ၣ် မ်ဖဲန့ၣ်န့ၣ် ကိးမုၢ်နံၤနီၤ ကိးမုၢ်နံၤ, ဝဲမၤတသ့မၤတဘၣ်လၢၤဘၣ်န့ၣ် ဒီးတဲဝဲနီၤ သးမ့ၢ်ဘၣ်ပၢန့ၣ်ဒီး သးကပၢဒၣ်ဝဲနီၤ တထံၣ်ညါန့ၣ် ဒ်သိးလၢနီၤ နတဲဖိၣ်ဃဲသ့ၣ်ခိၣ်ဆၢန့ၣ်, ဖိၣ်ဃဲသ့ၣ်ခိၣ်ဆၢန့ၣ်နီၤ ပှၢ်နၤ, အမံၤပှၢ်န့ၣ် ဒီးပာ်ထီၣ်က့ၤလၢဘၣ်ဃးလၢစီၤပၤန့ၣ် ဒီးအဝဲဘၣ်အံးဆွဲကွၢ်ဆွဲက့ၤဒၣ်လၢ အပျဲၢ်ဖိအဘီၣ်ဖိဖဲန့ၣ်န့ၣ်သ့ၣ်တဖၣ်န့ၣ်နီၤ, အမံၤပှၢ်ပျဲၢ်ဖိဘီၣ်ဖိသ့ၣ်တဖၣ်နီၤ ဘၣ်ဒိကနၣ်လၢအကလုၢ်ဒုးတဲကိးဒံနီၢ်ဂၤဒဲးလီၤနီၤ. အမံၤပှၢ်ဒုးကူဒုးကၤထီၣ်က့ၤလၢ ဘၣ်ဃးလၢနီၤ စီၤပၤကူစီၤပၤကၤနီၤ, ဘၣ်ဃးလၢခူဝ့ၢ်တဖျၢၣ်န့ၣ်ဒုး ဖိၣ်ဃဲသ့ၣ်ခိၣ်ဆၢပၢက့ၤဝဲဒၣ်ဒီးအမါဒီးအပျဲၢ်ဖိဒီးအဘီၣ်ဖိန့ၣ် လၢအမံၤပှၢ်န့ၣ်နီၤ တကဲလၢဘၣ်ဃးလၢနီၤ ကၠီၤလိၣ်စီၤပၤလၢၤဘၣ်နီၤ. ဖိၣ်ဃဲသ့ၣ်ခိၣ်ဆၢနီၤ လၢအဲၣ်ဘၣ်ဒီးစီၤပၤဖိမုၣ်န့ၣ်ဒီးနီၤ အဂ့ၢ်အကျိၤန့ၣ်ဒုးကတၢၢ်ဝဲဒၣ်ဖဲအံၤန့ၣ်လီၤနီၤ. ဒီးတၢ်ပိၢ်တၢ်တဲဖိတဖျၢၣ်နီၤ ဝဲဖုၣ်တပျၢ်တစဲးဖိန့ၣ် တမူတကိးမုၢ်ဂၢ်ဖါတံၢ် ဖံဖုဖုဖုလၢဟဲဒိကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ ကနၣ်မ့ၢ်မုာ်ဟီန့ၣ်ဒီး ဟ့ၣ်ဂံၢ်ဟ့ၣ်ဘါကၠီလၢ like, share ဒီး subscribe ယဲ ဒီးခါဆူညါန့ၣ်နီၤ, သုမ့ၢ်အဲၣ်ဒိးကနၣ်ဒံးလၢတၢ်လၢပျၢၤကၢ်လဲၢ်ကၢ်လီၢ်န့ၣ်ဒီး ပကဟဲတဲပၠးကွံာ်သုနီၤ. မ့ၢ်ဘၣ်ဃးလၢတၢ်တဲဖိလၢဖိၣ်ဃဲသ့ၣ်ခိၣ်ဆၢၣ်တဖျၢၣ်န့ၣ်နီၤ ကတၢၢ်လံနီၤ, သးခုစံးဘျုးဘၣ်က့ၤမုၢ်ဂၤဖါတံၢ်ဖံဖုဖုကိးဒံနီၢ်ဂၤဒဲးနၤနီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးနၤ မ့ၢ်ဝဲဒၣ်လၢယတၢ်ဆၢဂ့ၤနီၤ, ယတၢ်ဆၢဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ. တၢ်ဘျုး.